ကဲ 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 ဟးလၢဂ့ၤကိးဂၤဒဲးနီၤ. တဟါညါဒုး ပဟဲထံၣ်လိာ်သးဒီး HU ကညီ history ဒီးလံနီၤ. တဟါညါ HU ကညီကဟဲတဲဘၣ်ဃးဒီးဂုာ်နသုလၢ တၢ်ဃဲၤပူနီတယုၢ်မးနီၤ. တၢ်ဃဲၤပူတယုၢ်ဒုး တၢ်ကိးန့ၢ်ဒၣ်အမံၤလၢ ဖိၣ်ဃဲဒီးစီၤပၤနီၤ. ဖိၣ်ဃဲ ထီၣ်ဘၣ်ကစီၤပၤနီၤ, တၢ်တဲဖိတယုၢ်အံၤ တမံၤဂ့ၤတမံၤဂ့ၤဒုး ပတမၤယံာ်မၤနီၢ်ပသးလၢၤဘၣ်, ပကလဲၤလၢတၢ်တဲလီၤနီၤ. ပှၤတၢ်တဲဝဲဒၣ်လၢညါလၢပျၢၤတဘျီနီၤ, ပှၤကစီၤပၤအိၣ်ဝဲဒၣ်တဝ့ၢ်န့ၣ်, ကစီၤပၤအိၣ်ဝဲဒၣ်တဝ့ၢ်န့ၣ်ဒုး ပှၤ လၢကူပူၤဝ့ၢ်ပူၤန့ၣ်ဒုး အဝဲဘၣ်ကွၢ်ဆၢၣ်မဲာ်ဒီးတၢ်အၢတၢ်သီ တၢ်ဒူတၢ်ကိးနၤဧၢ, တဲဝဲဒၣ်န့ၣ် ကဆီဒူကဆီကိးနၤဧၢ တၢ်န့ၣ်, ကဆီဒူကဆီကိးဘျီန့ၣ် အိၣ်ဝဲဒၣ်ခဲတၢ်လီၢ်တလိၣ်န့ၣ်ဒုး ပှၤဝဲဒူဖိတဝီဖိလဲၤဟးဒုးတဘူၣ်ဘၣ်နၤ, မ့ၢ်လဲၤဒုးလဲၤဘၣ် အါတက့ၢ်လၢတဟးက့ၤဘၣ်လၢၤဘၣ်နၤ, လဲၤခီလီၤအိၣ်ဟးက့ၤခီလီၤတအိၣ်ဘၣ်နၤဘၣ်န့ၣ်, ပှၤလဲၤတဂၤဒီးလီၤမၢ်အီၤ က့ၤခံဂၤဒီးပှၤလီၤမၢ်လီၤ. ဒူဖိတဝီဖိလဲၤတဘူၣ်နီတဂၤဘၣ် တၢ်လီၢ်လိၣ်န့ၣ် အိၣ်ဒီးကဆီဒူကဆီကိးဝဲ ပှၤလီၤဆီဒၣ်ဝဲဒၣ်လၢ ဒူခိၣ်တဝီပူၤန့ၣ် အိၣ်ဝဲဒၣ်ဒီးပှၤဒီမိၢ်ဝၤအိၣ်ခံဂၤအံၤန့ၣ်, ပှၤဒီမိၢ်ဝၤအိၣ်ခံဂၤန့ၣ်ဒုး အဝၤတဂၤန့ၣ်ဒုး တၢ်ဘၣ်ကိးန့ၢ်ဒၣ်အမံၤလၢဖိၣ်ဃဲ ဖိၣ်ဃဲနၤနီၤ, မ့ၢ်အမါတဂၤန့ၣ် တၢ်တကိးဖျါဝဲအမံၤသၣ်ယံၤဘၣ်. ပှၤဖိၣ်ဃဲန့ၣ် အိၣ်ဝဲဒၣ်နီၢ်ဒီမိၢ်ဝၤခံဂၤန့ၣ်ဒုး ပှၤကညီဖိသံယၤအဂီၢ်ယလီၤ မၤတသ့အီၣ်တအိၣ်လၢၤဘၣ်, မၤတသ့အီၣ်တအိၣ်ယံၤဘၣ်နီၤ, အီၣ်လၢဂီၤဘၣ်ဆိကမိၣ်လၢဟါ အီၣ်လၢဟါဘၣ်ဆိကမိၣ်လၢဂီၤယံၤနၤ နီၢ်ဒီမိၢ်ဝၤခံဂၤန့ၣ် ပှၤအိၣ်ဝဲဒၣ်တနံၤဘၣ်တနံၤ တသီဘၣ်တသီနၤ, ပှၤဒီမိၢ်ဝၤခံဂၤန့ၣ် ပှၤဘၣ်တနံၤနၤဧၢ, ဖိၣ်ဃဲန့ၣ်တဲမးပှၤ, ပှၤမုၣ်ပှၢ်ဧၢတဲဝဲ, ပအိၣ်ဒၣ်မဲာ်တၢ်ကၢၣ်တၢ်ကျူပသးဂၤလဲၣ်တဲဝဲ မ့ၢ်သ့မ့ၢ်ဘၣ်ဒီး ပျဲၤထီၣ်ဃုဝးဝဲန့ၣ် ဆွဲဖိတဒီၣ်ဖိ ညၣ်လံၣ်ဖျိလၢထံခံနီတပျၢ် အၢ ဒီးအမါတဲဒီး မ့ၢ်လဲၤဒီးလဲၤနၤဖုပှၢ်, ပှၤတဲအသးဘၣ်နးဘၣ်နးကဲဘျီဒီး ပှၤဖိၣ်ဃဲဒီးအမါန့ၣ် ဝံလီၢ်ကု ဝံလီၢ်ဃ့ ဝံလီၢ်သွံ ကၠီလီၢ်သွံ ကၠီလီၢ်ဃဲ ကၠီလီၢ်ကွၢ်လီၤ ပှၢ်ခးလီၤခီၣ်လဲၤကလီၤနၤ, ခးလီၤခီၣ်ဒီးလွဲဝဲနီၢ်ဒီမိၢ်ဝၤခံဂၤ လွဲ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  ပှၤတၢ်တဲတၢ်ခဲအလဲၤဆၢကတီၢ်ခါန့ၣ် တၢ်တဘၣ်သဂၢၢ်ဒီးကဆီဒုန့ၣ်ယဘၣ်နၤ, အလဲၤဝဲပျီပျီဆှဲဆှဲလီၤ တၢ်မၤတတူၢ်တံာ်တာ်တအိၣ်ယဘၣ်, လဲၤထီၣ်ဝဲလဲၤဝဲခဲတၢ်လီၢ်တလီၢ်န့ၣ်, လဲၤတလဲၤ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  ပှၤထီၣ်ဝဲဒၣ်ထံခံန့ၣ် ထီၣ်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  ထီၣ်ဝးဝဲဒၣ်ဆွဲဖိတဒီၣ်ဖိ ညၣ်လံၣ်ဖျိဒီး ပှၤဒီးထီၣ်ထီၣ်ထီၣ်ဘှီလၢထံကွၢ်ခံလီၤ တုၤဝဲလၢမုာ်မဲာ်ထူလီၤနၤ မ့ၢ်တဲလၢဖုန့ၣ် ပှၤခဲန့ၣ်တဘျီဒီး ပှၤမုာ်မဲာ်ကထူလီၤ မုာ်မဲာ်ထူလီၤဘျီဒီး ဖိၣ်ဃဲန့ၣ် ပှၤတဲမါနၤ, တဲဝဲပှၤမုၣ်ပှၢ်, ပှၤပတၢ်ဒီး မုာ်ထူလီၤန့ၣ်ပှၤလံမ့ၢ်ယံာ်ယံာ် မုာ်ကဘၣ်လီၤန့ၢ်ဝဲတၢ်ခံန့ၢ်ဝဲ ပက့ၤတတုၤဘၣ်, မ့ၢ်သ့မ့ၢ်ဘၣ်ဒီးပှဲၤဘၣ်လီၤယၤ ပက့ၤဒီးထံၣ်ဒီးယၤ, အဃိဒီးမါန့ၣ်တဲပိၢ်တဲယၤဘၣ်ဒီး မ့ၢ်က့ၤဒီးက့ၤယၤဖုပှၢ် ဘျီဒီးခဲန့ၣ်ဘျီဒီး မါဒီးတဲဒီး ပန့ၢ်အီၤညၣ်လံၣ်ဖိဆွဲဖိတဒီၣ်ဖိ တဘျုးညၣ်လံၣ်က့ၤဒီး တဲဝဲ ပှၤတန့ၢ်အါလၢညၣ်လံၣ်နၤဧၢတဲဝဲ, ပှၤတတဲဝဲခဲန့ၣ် အကုန့ၣ် ကုဖိတဒုန့ၣ် တၢ်ကထီၣ်ညါဖးဖီတကွၢ်ဘူးကဘှဲညါက့ၤတဲဝဲ, အဃိဒီးခဲန့ၣ်ဘျီဒီး တဲသးဘၣ်နးဘၣ်နးနီၢ်ဒီမိၢ်ဝၤခံဂၤန့ၣ် ဘျံးလီၤခိၣ်ဟးက့ၤလီၤဒီးန့ၣ် ဟးက့ၤလီၤ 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 ပှၤ တၢ်တုၤဖဲတၢ်လီၢ်တလီၢ်န့ၣ်နၤဧၢတဲဝဲ, တုၤဝဲခဲကဆီဒူကိးအိၣ်လီၢ်တလီၢ်န့ၣ်နၤ, တုၤခဲန့ၣ်ဘျီဒီး ပှၤတၢ်ဘၣ်သဂၢၢ်ဒၣ်ကဆီဒုန့ၣ် ကဆီဒုန့ၣ် အိၣ်ခိးတၢ်တီတီကျဲန့ၣ် ပှဲၤပှဲၤကျဲန့ၣ် အိၣ်ပၠးဂီၤ, ပှၤတဘျီန့ၣ်ဒီး မၤတသ့မၤတဘၣ်န့ၣ် ပှၤတပျၢ်ဃီခဲန့ၣ် ဖိၣ်ဃဲန့ၣ် ထံၣ်လီၤကဆီမးမးန့ၣ် ချးချံလီၤလံဝဲတလ့လံလီၤမးပ့ၤဒီး, ဒီးမါတဂၤဒီး တၢ်တဲဝဲအမါဒီး တၢ်ဒၢပၠးယံၤတဲဝဲ တၢ်ဒၢ အိၣ်တီသးလဲၣ် ဖိကအိၣ်ဖျဲၣ်အီၤဒီး ဒီးတၢ်စံၣ်အစံၣ်တသ့ကမၤဒီး ကဝီၢ်ဒီးအိၣ်တသ့ကမၤ မၤတဘၣ်နၤကၠိတဲဝဲ, ဒီးလၢန့ၣ်အဖိၣ်ဃဲစံၣ်လီၤမးပ့ၤလံဒီး ပှၤတထံၣ်ဃီခဲန့ၣ်ဘျီဒီး မၤမၤတဘၣ်လီၤ တၢ်တလဲလဲၣ်ကသံလီၤဒီး ကဘၣ်စံၣ်အိၣ်က့ၤသူၣ်တလိၤဘၣ်ဒၣ်ဝဲ, ပှၢ်ပျၢ်ဃီန့ၣ် ဖိၣ်ဃဲမါန့ၣ် တဖိလဲၤစံၣ်ဝဲလၢဝဲမံၤခိၣ်တခိၣ်န့ၣ်ကဆိးန့ၣ်, လၢဝဲဃဲကန့ၣ် စံၣ်အီၤစံၣ်ဝဲတသ့ အိၣ်ဝဲဝၢ်လီၤဝဲမံၤခိၣ်ကဆိးန့ၣ် ပှၤကဆီဒုန့ၣ် ဟဲဃီၤလီၤဒု ကဆီဟဲဃီၤလီၤဒု ကမၤဒီးမၤတဘၣ်ဘၣ်ကဆီဒုန့ၣ် စၢတရံးဝဲခိၣ်တခိၣ်န့ၣ် ယၤခီယၤခီယၤခီလီၤဒီး ဘုးဝဲဒၣ်ကမျီၤန့ၣ်, ဘုးမးဘုး ဘုးမးဘုး ပှၢ်ဘုးဝဲတန့ၢ်ဘၣ်နၤ, န့ၢ်ဝဲကမျီၤခါန့ၣ် လဲၤဝၢ်လီၤဝဲ လၢညါလဲၤတသ့ဒီး ဘုးဝဲကဲဘုးဝဲတကီဘၣ်လီၤ ပှၤဖိၣ်ဃဲမါန့ၣ်ဒု ပှၤတထံၣ်ညါန့ၣ် မၤတဘၣ်မၤတပူၤ ပျံၤအီၤဒီးပျံၤသ့, ကစံၣ်အီၤဒီးစံၣ်သ့ ပျံၤတၢ်ဒု ပျံၤသ့ပျံၤတဘၣ်ဘၣ်နၤ, တပျၢ်ဃီခဲန့ၣ်ဘျီဒီး ကွၢ်လီၤဝဲဒၣ်ကုၢ်ဝဲဒီး တၢ်အိၣ်ထံၣ်ဝဲလၢညၣ်လံၣ်တဘိခံဘိဒီး ပှၤတၢ်ဘိန့ၣ်စုဒ့ကီးအံၤတဝဲ, ညၣ်လံၣ်တဒူၣ်န့ၣ် ပျၢ်န့ၣ် မုၢ်ပှၢ်ကံဟံးန့ၢ်ဝဲတဘိဒီး, ဟံးန့ၢ်ဝဲတဘိဒီး အဆှံလီၤကဲကဆီဒု နၤဒ့ကိးလံ, ညၣ်လံၣ်ဘိထွဲထီၣ်ဘျၢတဲယလီၤနၤ, ဃီဝါထီၣ်တပျၢ်ဖိလီၤမၤသးယလီၤ ကဆီဒုန့ၣ် မ့ၢ်ကသးစံးလီၤ မၤယလဲၤ ငွဲၣ်လိၣ်လိၣ်ငွဲၣ်တီတီ ခးမတူခးမတ့ ပျၢ်ဖိလံ သးဂ့ၤလံ အိၣ်မၤစိတဒဲးလၢ ကဆီဒုသံဝဲခဲန့ၣ်ပျၢ် သံလီၤဒုပှၤ တုၤလၢကဆီသံလီၤ အိၣ်တစ့ၢ်လီၤ ပှၤဖိၣ်ဃဲန့ၣ် ဟဲက့ၤစံၣ်လီၤလံနၤ, ဟဲက့ၤစံၣ်လီၤပျၢ် ဆဲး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 ယနၤ, စံၣ်လီၤဆဲးဆဲး ဟဲက့ၤကိးဝဲမုၢ်ပှၢ် အမါန့ၣ်ကိးဆၢဟၢ ဒီးသးဆိကမိၣ်သးကဆီအီၣ်နၤလၢာ်လံ တဝဲ, တကဆီအီၣ်လၢာ်ဘၣ် တဝဲ ဖုပှၢ်နဲနပာ်တ့ၢ်ဘၣ်ဒီး နသးတဆးနီတစဲးလဲၣ်န့ၣ်, အတမ့ၢ်ပာ်တ့ၢ်နၤဘၣ် မိၢ်ဂီၤတဝဲ ဘၣ်သးအံၣ်ဆးဒီး ဘၣ်သးအံၣ်ဆး အၢဒီး ဘၣ်သးအံၣ်ဆးဒီးအံၣ်ဆးန့ၣ် တမၤ အမါဒီးတဲဖိတဲယၤဘၣ်, အိၣ်ဃဲဒီးကမါဒီး မုၢ်ပှၢ်နတၢ်မ့ၢ်နမၤယလီၤ, အကဆီဒုတၢ်အိၣ်မး တၢ်ရ့မၤမလိၣ်ကိးမး သံမးတအဲၣ်ဒဲးမးနတၢ်ယလီၤ မ့ၢ်နမၤယလဲၣ်, ပှၤတဲမးန့ၣ် အမါဒီးတဲန့ၣ်, အၢဒီးတဝဲဒီးသးမၤနီတမံၤဝဲလၢတဝဲဒၣ်, နလၢဟီဒီးကစံၣ်အီၤစံၣ်သ့ ကအိၣ်အိၣ်တသ့ မၤအီၣ်မၤတဘၣ် ပျံၤအီၤပျံၤတခဲလၢာ်ဒီးတဝဲ, အတၢ်ဘုးသးဒီးကမျီၤလဲၤလိာ်လီၤဒီး ကမၤသးမၤတန့ၢ်ယၤ ဘုးဝဲဒီးကမျီၤန့ၣ်, ဘုးဘုးဒီးတဝဲသးလဲၤပနုာ်လီၤဘၣ်နၤဒခံပူၤဒီး ညၣ်လံၣ်တဘိဒီး, ပျၢ်ဖိဒီးတၢ်သ့ၣ်ညါတဝဲ ပှၤဖိၣ်ဃဲန့ၣ်တဲ ပှၤနတၢ်န့ၣ်ညီကၣ်က့ၤမးန့ၣ်, တဲဘၣ်တဝဲသ့ၣ်ညါ, ညီအသဲးဧါ, အံၤဒုး, ပှၤဖိၣ်ဃဲန့ၣ်တဲနၤ, တဲဝဲမုၢ်ပှၢ်ဧၢတဝဲ, ပမ့ၢ်က့ၤလၢဒူခိၣ်တဝီပူၤဒုး ပှၤဒူဖိတဝီဖိမ့ၢ်ကးဝဲဒုးတဝဲ, တဲဝဲကဆီတဒုတဲလၢယမၤသံနီၤ အၢဒီး အမါဒီးတဲဒီးတဲလၢနမၤသံဒီးမၤသံယၤ, ပှၢ်တပျၢ်ဃီခဲန့ၣ်ဘျီ, ကၢၤလီၤဒီးခံမၤ, ဆ့ဘၣ်လီၤဒီးသးလီၤ ပှၢ်နီၢ်ဒိၣ်မူအခံဂၤန့ၣ် တဘျုးဂီၤခိၣ်ဟးက့ၤန့ၣ်, ဟးက့ၤဟးက့ၤဟးက့ၤတုၤဝဲလၢဟံၣ်န့ၣ် ဟဲက့ၤတုၤလၢဟံၣ်လီၤလၢအိၣ်ဝဲတသီခံသီခဲန့ၣ်ဘျီ ပှၢ်, ပှၢ်ဒူဖိတဝီဖိဟးတၢထီၣ်တၢလီၤယနၤဧၢ, ဖိၣ်ဃဲမၤသံကဆီ, ဖိၣ်ဃဲမၤသံကဆီ, ပှၢ်ကဆီဒူကိးဖိၣ်ဃဲမၤသံကဆီဝဲန့ၣ် ပှၢ် ပှၢ်တၢလၢဒူခိၣ်တဝီပူၤအါသးလၢလီၤ ပှၢ်ယံာ်လီၤယံာ်လီၤလီၤဘၣ်တနံၤန့ၣ် အတၢ်ဟူလီၤသးလီၤလၢကစီၤပၤနၢ်ပူၤနၤဧၢ, တၢ်ဟူလီၤသးလၢကစီၤပၤနၢ်ပူၤလီၤဒီး ပှၤကစီၤပၤဖိၣ်ဃဲတဂၤဒီး ပှၤကညီထါမတၤအံၤစဖျ့ဒီး မ့ၢ်လဲၤမၤသံပသ့လၢကဆီတဒုလံမ့ၢ်, ကဆီဒုန့ၣ် အိၣ်ဒၣ်နံၣ်ပှဲၤပှဲၤ ပှၤမၤတန့ၢ်နီတဂၤဒီး အီၣ်ပှၤကူပှၤကညီလၢတစှၤဝဲလံဒီး မ့ၢ်ဖိၣ်ဃဲတဂၤလဲၤမၤသံဝဲညီကၣ်က့ၤလံ, အဟ့နၤ, ကစီၤပၤန့ၣ် ကိးလီၤပျဲၢ်ဘီၣ်ဖိ မိၢ်ကၠံမါယွၤသ့ၣ် လဲၤကိးန့ၢ်သးဖိၣ်ဃဲထံၣ်တဝဲ, ပှၢ်ပျဲၢ်န့ၣ် တမၤယံာ်ဘၣ်နီၢ်သးလီၤက့ၤဘၣ်, အကိးကွဲးလီၤသး တစဲးဘျီလွဲဝဲလၢဖိၣ်ဃဲအိၣ်န့ၣ်, လွဲတလဲၤ လွဲတလဲၤ လွဲတလဲၤလီၤဒီး လွဲတုၤယလီၤနၤ, တုၤဝဲလၢကိး ဝ့ၢ်ဖိၣ်ဃဲ, ဝ့ၢ်ဖိၣ်ဃဲ, ကစၢ်စီၤပၤမၢလီၤနၤ, ကစၢ်စီၤပၤမၢနလဲၤခါန့ၣ်လီၤ. ဒီးဖိၣ်ဃဲန့ၣ် ကနၣ်ဝဲ, ဖိၣ်ဃဲအိၣ်လၢတၢ်လီၢ်ခံန့ၣ် ကနၣ်ဝဲတမတဂၤ ဟဲကိးဒီးတၢ်ဒူၣ်လဲၣ်နၤ, ပှၢ်ဖိၣ်ဃဲန့ၣ် ဟဲထီၣ်အံၤလီၤနၤ, ဖိၣ်ဃဲ ဖိၣ်ဟဲထီၣ်ဟဲထီၣ်ဟဲထီၣ်လီၤ ဝ့ၢ်ထံၣ်လၢကစီၤပၤပျဲၢ်လံ ဖိၣ်ဃဲဖုးညါဆိ ဖုးလီၤဒီးကစီၤပၤ ပျဲၢ်ဖိဘီၣ်ဖိသ့ၣ် မ့ၢ်နသုဟဲလၢယအိၣ်မ့ၢ်, မ့ၢ်လိၣ်မံၤမံၤဧါ, လိၣ်အိၣ်ဝဲလိၣ်မ့ၢ်အိၣ်ဘၣ်ဖဲဘၣ် လၢဒုးကစၢ်စီၤပၤမၢလီၤနၤ, ကစၢ်စီၤပၤမၢနလဲၤခါန့ၣ်လီၤ. ဒီး ကစၢ်စီၤပၤဒီးအိၣ်ဒၣ်နံၣ် 10 လါ 100 ဒီး တမၢလီၤသးနီတဘျီဒီး မ့ၢ်ကမၢလီၤယၤလၢတၢ်တဘျီညါဒီး မ့ၢ်အလိၣ်အိၣ်ဒီးတမံၤမံၤဧါဒီး, အၢဒီးအလိၣ်အိၣ်လိၣ်အါဒီး ပဒၣ်ဒီးပသ့ၣ်ညါဘၣ် ပမၢပဟဲကိးနၤဒုးပဟဲလီၤ တၢ်တဲဖိၣ်ဃဲန့ၣ်, စီၤပၤမၢနလဲၤခါန့ၣ်လီၤ. ပှၢ်ဒီးဖိၣ်ဃဲန့ၣ် တယာ်ထံဝဲဒၣ်မဲာ်လဲၤဒီးဘၣ်ကဘူၣ်ဒီးအဒၣ်, ဟ့ ဘူၣ်ဘူၣ်လဲၤကွၢ်လံ, ဘျီန့ၣ်ပှၢ်, တၢ်ဃီန့ၣ် ဖိၣ်ဃဲန့ၣ် ကၢလီၢ်ခံလီၤ ပျးလီၤကစီၤပၤပျၢၤဘီၣ်ဖိဒူၣ်န့ၣ်ခံလီၤဒီး ဖိၣ်ဃဲန့ၣ်လဲၤကလီၤနၤ ဖိၣ်ဃဲန့ၣ် လဲၤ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 တုၤစီၤပၤခံလီၤ, လဲၤလဲၤလဲၤတုၤကလီၤနၤ, တုၤလီၤဒီးဖိၣ်ဃဲန့ၣ် ပှၢ်လဲၤအူဆါလီၤ ကစၢ်စီၤပၤန့ၣ်ကနၤ, အူဆါလီၤဒၣ်, ပှၢ်, တဲဒၣ်ကစၢ်စီၤပၤဧၢ, မ့ၢ်နမၢလီၤယၤမဲာ်မ့ၢ်အလိၣ်မံၤမံၤဧါ. ပှၢ်ကစီၤပၤန့ၣ်တဲန့ၣ်, အလိၣ်အိၣ်ဝဲယၤဖိၣ်ဃဲ လိၣ်မ့ၢ်တအိၣ်ဘၣ်ဒီး ပကမၢလီၤနၤဝဲလဲၣ်နၤ. အဒၣ်ခဲဒူခိၣ်တဂီၤပူၤ ပှၤတၢထီၣ်တၢလီၤဒၣ်, ပှၤတဲလၢနမၤသံကဆီတဒုန့ၣ်အမံၤဧါ. ဒီးမ့ၢ်မ့ၢ်ကစၢ်စီၤပၤ, ပှၢ်နၤ ယကွၢ်နၤ ပှၤကညီကလီကလးတဂၤ နလဲၤမၤသံသ့ၣ်ညါလၢကဆီဒုဟ့ၣ်နၤတဂၤ, နဖးဖျဲးတဂၤညါမ့ၢ်လီၤကဝဲဖိၣ်ဃဲန့ၣ်. ပှၢ်ဖိၣ်ဃဲန့ၣ်တဲ ပှၢ်တၢ်ကဲန့ၣ် ထါမတၤအံၣ်စဖျ့လဲၣ် တဲဝဲကစၢ်စီၤပၤ, အၢဒီး, မ့မ့ၢ်ကဲန့ၣ်န့ၣ် တဲဝဲ, စီၤပၤန့ၣ်တဲ, တဲဒၣ်ခဲဒူခိၣ်တဝီပူၤအံၤဒု တဲဝဲ, ဘီသိၣ်ဟဲလီၤအီၣ်ကျီၢ်ကိးနၤဒဲးလီၤ တဲဝဲ, ခဲမးယကမၢနဟဲအိၣ်ခိးလံန့ၣ်. ဖိၣ်ဃဲန့ၣ်တယာ်ထံလီၤတၢ်န့ၣ်, ဖိၣ်ဃဲတယာ်ထံလီၤဒီး ယၤခီယၤခီလီၤဒီး, ပှၢ်ကစၢ်စီၤပၤဧၢ တဲဝဲ, မၢဒီးမၢလၢတၢ်အိၣ်တၢ်ဂၤန့ၣ်လဲၣ် မၢလၢဘီသိၣ်ဘျီတၢ် တဲဝဲဒၣ်ဆၣ်ဖိကီၢ်ဖိတကလုာ်န့ၣ် ကဲဝဲဒၣ်လၢပှၤလၢအချဲးအဆှါဒူအကိာ်ဝဲန့ၣ် မ့ၢ်ကစၢ်စီၤပၤ မ့ၢ်နမၢလၢဘိၣ်ခိးဘိၣ်ခိးဘူးဒီးဧါ. ကဆီဒူကိာ်တဘၢဘၢနမး နမၤသံဘူးဒီးဒု တဲဝဲဘီသိၣ်ဒု တၢ်ကီတၢ်ခဲအိၣ်ဝဲလဲၣ်နၤဖိၣ်ဃဲ နကဘၣ်အိၣ်ခိးဝဲ, နကဘၣ်ဟဲအိၣ်ခိး, နတဟဲအိၣ်ခိးဘၣ်ဒုတသ့ဘၣ်နၤ, နကဘၣ်ဟဲ ခဲမးနကဘၣ်ဟဲတုၤတုၤလီၤ. အၢဒီး ဖိၣ်ဃဲန့ၣ် မၤတဘၣ်မၤတဘူးလၢတၢ်, ကစီၤပၤတၢ်ကလုၢ်လီၤယဲၢ်ဘျီဒီး မ့ၢ်နမၤလၢပှဲၤဘၣ်ဒု လၢ ပှၤကစံၣ်ညီၣ်အီၤလီၤမး. ဖိၣ်ဃဲန့ၣ်ပျံၤဘၣ်ယဲၢ်ဘျီဒီး ဖိၣ်ဃဲတဲအၢဒီးဟဲဒီးဟဲယၤ ဘျီဒီးခဲဘျီဒီး ဖိၣ်ဃဲန့ၣ်အူဆါလီၤကစၢ်စီၤပၤမူနီၢ်နီၢ်တကၢဒီးခံက့ၤဒီးန့ၣ်, က့ၤဒီးက့ၤ က့ၤဒီးက့ၤ က့ၤဒီးက့ၤလၢပှၤက့ၤတုၤတုၤယလီၤန့ၣ် တုၤလၢဟံၣ်လီၤထီၣ်ဆံနီၤလၢဃီထံးခိၣ်န့ၣ်ဘျီန့ၣ်, ဖိၣ်ဃဲဆံနီၤဟီၣ်ဝဲဃဲဃဲ ဆံနီၤဟီၣ် ဆွံးဆွံးဆွံးလီၤဒီး ပှၢ်မါန့ၣ် အၢဒီးဆိကမိၣ်ဝဲဒၣ်မ့ၢ်ယဝါတဂၤဒီး ကစၢ်စီၤပၤဒီးမၢလီၤဒီး လဲၤတဟးက့ၤဟီၣ်ဒီးတဘၢဘၢ မ့ၢ်ကစၢ်စီၤပၤမၤဒီးမတၤဒုလဲၣ် ပှၢ်မါန့ၣ်တစံးတၢ်ဘၣ်ကၢလီၤခံဟဲဃီအံၤလီၤန့ၣ်, တဝဲဝဲအဖုပှၢ် ဒီးကစၢ်စီၤပၤဒီးမၢလီၤနၤဒီး နလဲၤဒီးနဟးက့ၤဟီၣ်သံယဲၢ်သံဒီးတဘၢဘၢ မ့ၢ်တဘၣ်ဒီးမတၤလဲၣ်. အၢ တမ့ၢ်ဘၣ် ပှၤမုၣ်ပှၢ်တဲဝဲ ပှၤကစၢ်စီၤပၤဒီးမၢလီၤဒီး မၢလၢမၢတၢ်အူတၢ်ဂၤလဲၣ် မၢလၢဘီသိၣ်လဲၤအိၣ်ခိးဒီးဘီသိၣ်ဒီး ဘီသိၣ်ဒီးဆၣ်ဖိကီၢ်ဖိလၢအဒူကိးတကလုာ်အချဲးအဆါဒီး မ့ၢ်နလဲၤအိၣ်ခိးဒီးဘျီဒုဝဲ နထီၣ်ညၣ်ကျိၤတဲာ်လီၤသးဝဲဒု ဘျီဒီးဖိၣ်ဃဲန့ၣ်တဲ ပှၤမ့ၢ်သ့ၣ်ညါတဲမုၣ်ပှၢ်, မ့ၢ်သ့ၣ်ညါတဲလၢ အဝဲယမၤသံတဂ့ၤဝံၤလီၤနီၤ, တဲဘၣ်ဒီးအမါဒီးတဲဒီး, နတဲဒီးတဲလၢနမၤသံဒီး နမၤသံယၤဆိကမိၣ်သး, ဘျီတခါန့ၣ် တဲဖိတဲအါလၢ ဝဲယဘၣ် အိၣ်ဒီးဖဲန့ၣ်ဘျီဒီး အိၣ်ပှၢ် တၢ်ဆ့ကဘၣ်ထီၣ်လံနၤဧၢ, ဆ့ဘၣ်လီၤဖိၣ်ဃဲန့ၣ်လဲၤလီၤနၤ, လဲၤလဲၤလဲၤ တုၤဒီးလၢ အဝဲကစီၤပၤအိၣ်န့ၣ်, တုၤလၢကစီၤပၤအိၣ်ဒီးဘျီဒီး ပှၢ် ဖိၣ်ဃဲန့ၣ်လၢအူဆါလီၤကစၢ်စီၤပၤဒီး ကနးနးအံၤနၤ, တဲဝဲကစၢ်စီၤပၤဧၢ, လၢနသ့ၣ်မုၢ်နံၤဖးမုၢ်သီယၤန့ၣ် ပှၢ်ယဟဲတုၤလံခါန့ၣ် ဟဲမ့ၢ်တုၤန့ၣ်ဂ့ၤလံ ဖိၣ်ဃဲ, ပှၢ်တဘျီခဲန့ၣ်ဘျီန့ၣ် မုၢ်ဟါလီၤလီၤလံနၤဧၢ, ပှၢ် ပှၤတၢ်တဲဝဲ, ယတဲတၢ်လီၤတဲာ်ကဲဘၣ်, တၢ်တဲဝဲ ပှၤကစီၤပၤန့ၣ် တၢ်ဘုၣ်ဒီးကျီၢ်တကရၢန့ၣ် တဲဝဲတၢ်အိၣ်ညါ အဒု 40 50 ယဲနၤ တဲဝဲ, အဒု 40 50 လီၤဒီး ခဲန့ၣ်ဘျီန့ၣ် မုၢ်ဟါလီၤလီၤလံ, ပှၤကစီၤပၤန့ၣ် ကိးဖှိၣ်လီၤ ပှၤဒူဖိတဝီဖိ ခ့ပှၤဖိ ဖိဖိလံၤသ့ၣ်နၤဧၢ, ဖိလံၤသ့ၣ်တဖၣ်န့ၣ် ကိးဖှိၣ်လီၤလၢဘၣ်ဘၣ်လီၤ ပှၤတၢ်န့ၣ် ဘၣ်လၢမုၢ်ဟါလီၤလီၤလံနၤ, ကိးဖှိၣ်လီၤလၢဘၣ်ဘၣ်လီၤဒီး ပှၤဟ့ၣ်အဝဲဖိၣ်ဃဲန့ၣ် ပှၤဟ့ၣ်လီၤဒီး ဘီးကၢ်တခိၣ်, ဒီးကျိန့ၣ်တခိၣ်ဒီး ကိလိဘီးကၢ်မ့ၢ်န့ၣ် တခိၣ်လီၤဒီး ဖိၣ်ဃဲဟံးလီၤဝံၤလီၤဃဲလီၤနၤ, ပှၤထံၣ်ဃီကဲန့ၣ်ဘျီန့ၣ် ကစီၤပၤန့ၣ် ကိးဖှိၣ်လီၤဖိလံၤလၢဘၣ်ဘၣ်လီၤန့ၣ် ကစီၤပၤန့ၣ်တဲလီၤတၢ်လံနၤဧၢ, ဖိသ့ၣ်လံၤသ့ၣ်ဧၢ, မုၢ်ဟါလီၤလီၤလံ ဘီသိၣ်တၢ်ကဝဲၤဟးထီၣ်နီၤ, ပှၤကစီၤပၤန့ၣ် တဲဖိလံၤယဲလီၤဒီး ပှၤဘီသိၣ်ဒုန့ၣ် မုၢ်တဟါဒီး ဝဲဟဲအိၣ်ပာ်လၢကျီၢ်ကျါလံဒီး ဘီသိၣ်ဒုန့ၣ် ကနၣ်ထံတၢ်အၢနၤ, မုၢ်ဟါလီၤတထံၣ်ဒီးမ့ၢ်ကစၢ်စီၤပၤတဲတၢ်ဒီး, ကစၢ်စီၤပၤတဲတၢ်မိၢ်ကီၢ်တထံၣ်ဒီးမ့ၢ်, မုၢ်ဟါလီၤထီၣ်ဒီးမ့ၢ် ဘီသိၣ်တၢ်ကဝဲၤဟးထီၣ်ဒီး, ဘီသိၣ်ဒီးယၤဒီးမ့ၢ်လၢတၢ်ကဝဲၤဒုန့ၣ်ကလဲၤဒုလဲၣ်နၤ, ပှၤဘီသိၣ်န့ၣ်တပာ်အၢပာ်ညါတၢ်နီတမံၤဘၣ် ဘျီန့ၣ် ခဲန့ၣ်ဘျီန့ၣ် စီၤပၤတဲတၢ်ခဲန့ၣ်ဘျီန့ၣ် ပှၤဒူဖိတဝီဖိသ့ၣ်တဖၣ်န့ၣ်ဒီး ဒီးဖိလံၤသ့ၣ်တဖၣ်န့ၣ် တီၢ်ပြၢသးလီၤဒီး က့ၤမံဝဲတဂၤလၢလီၤလၢကျဲလၢဟံၣ်လၢဃီန့ၣ်, မ့ၢ်ဖိၣ်ဃဲဒု ဖိၣ်ဃဲဒုအိၣ်တ့ၢ်တဂၤလီၤ. ဖိၣ်ဃဲဝံၤလီၤဒီး ဘီးကၢ်တခိၣ်လီၤ ဖိၣ်ဃဲဝးလီၤလၢကျီၢ်ကျါန့ၣ် ဖိၣ်ဃဲဝးလီၤလၢကျီၢ်ကျါလီၤ ဖိၣ်ဃဲန့ၣ် အစၢ်တၢ်ဃဲဃဲထံၣ်ညါန့ၣ် မုၢ်ဟါလီၤတၢ်ခံးတုၤလံ. ဖိၣ်ဃဲစၢ်တစၢ် စၢ်တစၢ် စၢ်တစၢ်ပှၢ် ကဘၣ်လၢ 8 နၣ်ရံၣ် 9 နၣ်ရံၣ်လဲၣ် တနၢ်ဟူလၢတၢ်သီၣ်တၢ်သဲနီတမံၤ, တနၢ်ဟူလၢတၢ်ကိးသီကိးသၣ်နီတမံၤဒီး အိၣ်ဝဲကျီၢ်န့ၣ် ဖိၣ်ဃဲန့ၣ် အဆၣ်အူသးရ့ဝဲ ခဲကရၢပူၤန့ၣ် တဘျီခဲန့ၣ်ဘျီဒီး စၢ်တစၢ် စၢ်တစၢ် စၢ်တစၢ်လီၤ, တၢ်ကဘၣ်လီၤလၢဖးဖီမုၢ်လံနၤတဲဝဲ, ဖးဖီမုၢ်ဘိးလၢမုၢ်ကဝါထီၣ်လံနၤ, ဘိးမုၢ်ကဝါလီၤဒီး ဖိၣ်ဃဲစၢ်တစၢ် စၢ်တစၢ် တကဲတကိးတဂၤန့ၣ်လီၤ, တထံၣ်တသ့တၢ်ဟဲနီတမံၤန့ၣ် ဟ့ ကစၢ်စီၤပၤဒီးမၢအိၣ်ခိးဘီသိၣ်ဒီး တထံၣ်ဘီသိၣ်ဘီသၣ်ဟဲနီဒီး မၤဘၣ်ပ့ၢ်လဲၣ်လဲၣ်, ပှၤကဲန့ၣ်ဘျီဒီး ဖိၣ်ဃဲစၢ်ထီၣ် စၢ် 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 အဟ့ၣ်ယံာ်လီၤဒီး ဖိၣ်ဃဲန့ၣ် တၢ်စံးကူထီၣ်လၢ ကိးဃုကစီၤပၤကျီၢ်နၤဧၢထံၣ်ညါန့ၣ်, ကိးဃုကစီၤပၤကျီၢ်ဒီးပှၤ ဖိၣ်ဃဲအဖုလဲၤကွၢ်ဝဲ ပျိၢ်ဃံန့ၣ် ဒုးတၢ်တၢ် ဒုးတၢ်တၢ် ဒုးတၢ်တၢ်, ပှၤတၢ်အိၣ်န့ၣ်ဃဲၤလဲၤလဲၤဒီး တၢ်ကျီၢ်မိၢ် ကျီၢ်မိၢ်ဒုးဃဲၤဝဲ, ဖုလဲၤ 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 ကျီၢ်ဒုးပှဲၤပှဲၤန့ၣ် တၢ်အိၣ်ဃဲၤလဲၤလဲၤ လၢအကျါဒုးဒီး လဲၤဖုလဲၤလၢပှၤတၢ်ပျိၢ်ခိၣ်ပၢၤယုၢ်လၢ အပှၤတၢ်တဒုးဟီၣ်ပံၤနီၤဝဲ ဘၣ်ပိာ်နီၤ တၢ်ဒုးပျိၢ်ခိၣ်ပၢၤယုၢ်ဒီး ဆီလီၤဆီဒံၣ်ကျၢၤနၤဝဲ ပှၤဆီလီၤဆီဒံၣ်ကျၢၤဒီးဖိၣ်ဃဲန့ၣ် ပှၤတဘျီန့ၣ် တမၤယံာ်မၤနီၢ်သးလၢၤဘၣ်, ဖိၣ်ဃဲန့ၣ် ကလၢထီၣ်ပျံၤဘၣ်ဘၣ်လီၤ, စၢၤလီၤဝဲ အကိာ်ဘိန့ၣ်, စၢၤလီၤကိာ်ဘိလီၤဒီး စၢၤလီၤကိာ်ဘိလီၤဒီး အဟ့ၣ်နၤ, အကလၢတၢ်ဘၣ်န့ၣ် ဘၣ်လၢဘီသိၣ်ဒုးဒီး ဘၣ်ဘီသိၣ်လီၤဒီး ဖိၣ်ဃဲစၢၤလီၤဝဲကိာ်ဘိန့ၣ်, စၢၤလီၤကိာ်ဘိလီၤဒီး ဘီသိၣ်ဒုးန့ၣ် ပှၤဆိကမိၣ်လီၤဝဲဃဲဃဲန့ၣ်, တၢ်တဟိတဂဲၤယဘၣ်န့ၣ်, တမုၢ်ဟါလီၤဒီး ကစၢ်စီၤပၤတဲဒၣ်, ဘီသိၣ်တၢ်ကဝဲၤဟးထီၣ်ဒီး ဘီသိၣ်ဒုး ယၤဒီး တၢ်ကဝဲၤဒုးကဘၣ်မ့ၢ်တၢ်ဒုးလီၤ. ပှၤဒီးဖိၣ်ဃဲစၢၤလီၤမူၤလီၤဒီး ပှၤဘီသိၣ်ဒုးပျးလီၤဖိၣ်ဃဲခံဘျၢတ့ၢ်ကလာ်, က့ၤမူၤဝဲဘျၢတ့ၢ်ကလာ် တၢ်ထွဲဂၤန့ၣ်, တၢ်ဘီသိၣ်ဆိကမိၣ် ဘီသိၣ်ဆိကမိၣ်ဖိၣ်ဃဲလၢတၢ်ကဝဲၤဒီး ဘီသိၣ်အပျးဝဲအခံန့ၣ်, ဖိၣ်ဃဲက့ၤမူၤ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  ပှၤက့ၤတုၤလၢဟံၣ်ကလာ်, က့ၤတုၤလၢဟံၣ်လီၤ က့ၤစၢၤဃာ်က့ၤဟံၣ်ခီၣ်ထံးန့ၣ် ဃဲကလာ်န့ၣ် က့ၤစၢၤဃာ်လၢဟံၣ်ခီၣ်ထံးန့ၣ် ဃဲဘျီဒီး ပှၤဖိၣ်ဃဲန့ၣ်ကွၢ်ဝဲနၤ, ဆ့ၣ်နီၤကွၢ်န့ၣ်, ဆ့ၣ်နီၤကွၢ် ဆ့ၣ်နီၤကွၢ် ဆ့ၣ်နီၤကွၢ်ဘျီဒီး ပှၤမုၢ်တၢ်န့ၣ် မုၢ်ဒ့ဝါတၢ်နၤ, မုၢ်ဒ့ဝးထီၣ်ဒီးကွၢ်ဒ့တလီၤဂာ်ကျီၢ်လၢ်န့ၣ်, မုၢ်ဒ့ဝးထီၣ်ဒီးဒ့တလီၤဂာ်ကျီၢ်လၢ်. ယံာ်လီၤဒုး လၢန့ၣ်အီၤဒုး ပှၤကစၢ်စီၤပၤဂဲၤထၢၣ်အီၤဒုးဂီၤမးန့ၣ်, ကစၢ်စီၤပၤဂဲၤထၢၣ်ဂီၤလီၤဒုး တဲဝဲ မုၢ်ဝးထီၣ်စဲးစဲးလံ တဲဝဲ ဟ့ၣ် ပျဲၢ်ဖိဘီၣ်ဖိသ့ၣ် နသုလဲၤကွၢ်ကၠူၣ်အဖိၣ်ဃဲလံ ဘီၣ်သိၣ်အီၣ်လၢာ်လံဧါ. ပှၤပျဲၢ်ဖိဘီၣ်ဖိ လဲၤမးန့ၣ်, လဲၤလီၤဒုးတထံၣ်ဖိၣ်ဃဲလၢာ်ဒီးလၢကျီကျါ, ဘၣ်လၢအကျါတဂၤဒီး ဟးက့ၤတဲဘၣ်ကစၢ်စီၤပၤန့ၣ်, တဲဝဲ ကစၢ်စီၤပၤဧၢ, လၢကျီကရၢပူၤထံၣ်ဖိၣ်ဃဲလၢၤဘၣ်တဲဝဲ, ဟ့ၣ် မ့ၢ်ဘီၣ်သိၣ်အီၣ်လၢာ်ဒံးဧါတဲဝဲ, လဲၤကွၢ်စ့ၢ်ကီးလၢဟံၣ်လံ. ပှၤတပျၢ်ခီန့ၣ် လဲၤယလီၤနၤ, ကစၢ်စီၤပၤန့ၣ် လဲၤလၢကစၢ်လီၤဒ်ညါန့ၣ် ချးချ့လီၤဘၣ်ဘၣ်န့ၣ်ပျၢ်ဝဲန့ၣ် စံၣ်လီၤဒီးပျဲၢ်တဘီၣ်လီၤလဲၤလံနၤ, လဲၤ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 , ပှၤလဲၤတုၤလံ, လဲၤတုၤလၢဖိၣ်ဃဲခီၣ်ထံးလံ ထံၣ်လၢဘီၣ်သိၣ်ဒုးဖီၣ်ဆၢပူၤဒီး, လၢနဖိၣ်ဃဲမုၢ်ဝါလီၤလီၤကွၢ်ဝဲဒၣ်, တၢ်ကျီတမ့ၢ်လၢၤ တၢ်ဘၣ်လၢဘီၣ်သိၣ်လီၤဒုး, လၢနဖိၣ်ဃဲဖုးတကဲလၢာ်လံဒီး, ဃဲဆိကမိၣ်အ့ၣ်ဟ့ၣ်ကစၢ်ကျီဘီ တၢ်မုၢ်နၤဂီၤမ့ၢ်ပှီၤတံၢ်ဘၣ်သးဒီး တၢ်မၤဝံၤဝဲသးတဲဝဲခဲန့ၣ်, ဖိၣ်ဃဲမၤဘူးဘူးလီၤဘၣ်ဃးအိၣ်ယံာ်မးတညါ ပှၢ်ကစၢ်စီၤပၤလဲၤတုၤလီၤအ့ၣ်ဟ့ၣ်, ဘီၣ်သိၣ်တဒုဒီး, ဖိၣ်ဃဲဒီးမၤလၢဘီၣ်သိၣ်ဒုးမူနီၢ်မးတဲဝဲ, ကိးဖိၣ်ဃဲ, ဝ့ၢ်ဖိၣ်ဃဲ, ဝ့ၢ်ကစၢ်စီၤပၤတဲဝဲ, ပှၢ်ဖိၣ်ဃဲပာ်ဂ့ၤတၢ်ယံာ်မး တမၤဘူးဝဲလၢၤဘၣ် ဒီးဖိၣ်ဃဲဒီးတဲဝဲ, ယဟ့ၣ်ဒုးနၤ, ဒီးကျိဒီးဝၣ်ဒီး သးကမၢလၢနမၤသံဒီး နလဲၤဖီၣ်ကမူန့ၣ်စၢၤလီၤပၠးကနါလံ. ပှၢ်ကစၢ်စီၤပၤတဲဝဲ တၢ်ကဲဒုး တၢ်လိာ်ကွဲလဲၣ်တဲဝဲဖိၣ်ဃဲန့ၣ်တဲ, ပှၢ်ကစၢ်စီၤပၤတဲနၤတဂၤ မ့ၢ်နဖးဖျဲးညါဘၣ် ဘီၣ်သိၣ်မးနဖီၣ်ကမူန့ၣ်န့ၣ်တဘျီအံၤ, နၤဒုး ယဖးပကြၢးနၤတဂၤညါနၤ, ပှၢ်ခဲန့ၣ်တဘျီဒုး ကစၢ်စီၤပၤန့ၣ်ဒုး နာ်ဖိၣ်ဃဲလံနၤဧၢဒ်ညါန့ၣ်, ဘျီန့ၣ်တဲဖိၣ်ဃဲ ဖိၣ်ဃဲ, တၢ်လၢနလိၣ်ဘၣ်လီၤဒီးန့ၣ် တဲပၠးတဲဝဲ, သးကမၤလၢပှဲၤနၤကိးမံၤဒဲးလီၤ. ပှၢ်ဖိၣ်ဃဲန့ၣ်တဲ, တဲကစၢ်စီၤပၤအံၤတဲဝဲ, သးဒၣ်သးတလိၣ်ဘၣ်တၢ်နီတမံၤဘၣ်တဲဝဲ, သးလိၣ်ဘၣ်ထူတကတံၤ တကတံၤ စ့တကတံၤလီၤတဲဝဲ. အၢ တဲဝဲ, ပှၢ်တလိၣ်ဘၣ်တၢ်နီတမံၤဘၣ်န့ၣ် ကမၤထူတကတံၤ စ့တကတံၤဒီးဖိၣ်ဃဲန့ၣ်, တၢ်ကီတၢ်ခဲတအိၣ်ဘၣ် ကစီၤပၤန့ၣ်တဲ တလိၣ်ဘၣ်, လဲၤဟံးန့ၢ်အီၣ်သးကဟ့ၣ်ဒုးတၢ်နၤ, ပှၢ် ဖိၣ်ဃဲန့ၣ် လဲၤဘျီဒီး ကစီၤပၤဖ့ၣ်ဒုးဝဲဒီးထူတကတံၤ စ့တကတံၤ, တၢ်ဖ့ၣ်ဒုးပိာ်ပၠးဒဲးတဲဝဲ. ပှၢ်ဖိၣ်ဃဲန့ၣ်ဟံးလီၤ, ဟံးကဲဘျီဒီး ပှၢ်တပျၢ်ညါဒီး ဖိၣ်ဃဲမံၤဒိၣ်ထီၣ်ကဲကဲလံ မံၤဒိၣ်လီၤလီၤပှၢ် အိၣ်ဝဲဒၣ်နီၢ်ဒီမါဝၤခံဂၤတနံၤဘၣ်တသီဘၣ်တနံၤနၤ, ခဲန့ၣ်ဘျီဒီး ပှၢ်တၢ်အိၣ်တၢ်ယၢၤထီၣ်ကဲကဲလံ တၢ်ထူတကတံၤ တကတံၤ စ့တကတံၤလီၤတၢ် ဒ်သိးလၢခံလၢညါဟီဒီး ထူမ့ၢ်အိၣ် နစ့မ့ၢ်အိၣ်ကဲန့ၣ် တၢ်သထ့ဖးဒိၣ်ဒီဂၤလံအသး တဲဝဲ, တၢ်တဲဝဲ ခ့ဆၢကတီၢ်ခဲန့ၣ်ဂၤဒီး တၢ်လၢပျၢၤလံဒီး ဘျီဒီးခဲန့ၣ်ဘျီဒီး ပှၢ်တၢ်အိၣ်တၢ်ယၢၤထီၣ်လီၤဒီး အိၣ်ဝဲတနံၤဘၣ်တနံၤ တသီဘၣ်တသီနၤ, ယံာ်လီၤဒီး အတၢ်ဟူလီၤသးလီၤလၢ ပှၤကစီၤပၤလၢအဂၤတဝ့ၢ်နၤ တၢ်ဟူလီၤသးလီၤကစီၤပၤလၢအဂၤတဝ့ၢ်န့ၣ် ပှၢ် တၢ်ဟူလီၤဝဲဒ်လဲၣ်န့ၣ်, တၢ်ဟူလီၤကစီၤပၤနၢ်ဟူဝဲ, ပှၢ်လၢန့ၣ် ကစီၤပၤလၢန့ၣ်တဝ့ၢ်န့ၣ် လၢအအိၣ်ဒူကူၣ်ပူၤဝ့ၢ်ပူၤန့ၣ် အိၣ်ဝဲဒၣ်ဒီး ပှၤအိၣ်တဂၤန့ၣ် ဘီသိၣ်မးဖီၣ်ကမူဝဲန့ၣ်ဒီး အပၢ် ကစီၤပၤန့ၣ် နၢ်ဟူဝဲလၢန့ၣ် အဂၤတဝ့ၢ်န့ၣ် နၢ်ဟူဝဲဒ်န့ၣ်ထံၣ်ဝဲန့ၣ်ဘျီန့ၣ်, ကဲတဲဝဲ ကိးလီၤမိၢ်ကၠံမါယွၤသ့ၣ်, မိၢ်ကၠံမါယွၤသ့ၣ်တဲဝဲ လဲၤကိးန့ၢ်သးဖိၣ်ဃဲတထံၣ်, အိၣ်ဝဲဒၣ်လၢကစီၤပၤလၢန့ၣ်တဝ့ၢ်န့ၣ် လဲၤကိးန့ၢ်သးလံ. ပှၢ်ခံပှၤဖိပျဲၢ်ဘီၣ်ဖိသ့ၣ်တဖၣ်န့ၣ် တမၤယံာ်မၤနီၢ်သးခါလီၤခီဒီးလဲၤယလီၤနၤ, လဲၤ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  ကးဝဲဒူဖိတဝီဖိန့ၣ် တီၤဘၣ်တီၤ တီၤဘၣ်တီၤလီၤ ယံာ်လီၤတၢ်တုၤညါလၢဖိၣ်ဃဲအိၣ်က့ၤလီၤနၤဒီး တုၤလီၤဒုး အလဲၤကိးဝ့ၢ်ဖိၣ်ဃဲ, အံၤဒုးကစၢ်စီၤပၤ, ကစီၤပၤလၢန့ၣ်တဝ့ၢ်န့ၣ် တမၢလီၤနၤ မ့ၢ်လဲၤလၢအိၣ်တထံၣ် ဒီး ဖိၣ်ဃဲတတဲပိာ်တဲအါဘၣ် လဲၤဒီးလဲၤယၤ, ဘျီဒီးလဲၤဒၣ်ဝဲန့ၣ် လဲၤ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 , လဲၤတုၤဒီးလၢ စီၤပၤလၢန့ၣ်တဝံၤန့ၣ်အိၣ်န့ၣ် လၢန့ၣ်တဂၤန့ၣ်အိၣ်န့ၣ်ဘျီဒီး လဲၤအူဆါလီၤဝဲကကနၤ ဖိၣ်ဃဲန့ၣ်လဲၤအူဆါလီၤ, ကစၢ်စီၤပၤဧၢ တဲဝဲ, မ့ၢ်နမၢလီၤယၤမ့ၢ်အလိၣ်အိၣ်မံၤမံၤဧါ. ကစီၤပၤန့ၣ်တဲန့ၣ် ဒီးအလိၣ်အိၣ်ဝဲယၤဖိၣ်ဃဲ, နၤဒုးပှၤတဲနအိၣ်လၢ ဒူဖိတဝီပူၤဒုး ပှၤနဖျဲးကတၢၢ်လီၤ မ့ၢ်ဧါဖိၣ်ဃဲ. ဒီးဖျဲးအဖျးသ့ၣ်ညါ ကစၢ်စီၤပၤတဲဝဲ ဒီးအိၣ်ယဲတဲဝဲ ဘျီဒီးပှၤတဲ ပှၤတဲ ဘီသိၣ်ဒူ တၢ်လၢဘီသိၣ်န့ၣ် အဒူကိးတဘၢဘၢ နမ့ၢ်နဖီၣ်ကမူန့ၣ် န့ၣ်ဒံးအမ့ၢ်ဧါ. ပှၤကစီၤပၤန့ၣ် ဒီးအမ့ၢ်မ့ၢ်ကစၢ်စီၤပၤတဲဝဲ, တၢ်ကဲနဒုးဖိသၣ်တၢ်လိာ်ကွဲလဲၣ်တဲဝဲ, အီ မ့မ့ၢ်ကန့ၣ်တဲဝဲ, စီၤပၤတဂၤန့ၣ်တဲ တဲဝဲဒၣ်လၢ သးကူပူၤဝ့ၢ်ပူၤ သးဒူခိၣ်တဝီပူၤတဲဝဲ ပှၤ သးဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတဲဝဲဒၣ်, ဘၣ်လဲၤလၢထံဝၣ်ခီလၢန့ၣ်တဘၣ်တဲဝဲ လၢထံကျိတဘိပူၤန့ၣ် အိၣ်ဒီးကမၣ်တဘိန့ၣ် အဒူကိးပှၤလဲၤပှၤက့ၤတဘူၣ်ဘၣ်. လၢပှၤလဲၤလၢထံဝၣ်န့ၣ် အဝဲလၢဝၣ်ခီဂီၤန့ၣ် ထံဂီၤန့ၣ် အဝဲအီၣ်ဝဲလၢထံဂီၤထံဂီၤလီၤ. အ့ဟ့ ဖိၣ်ဃဲန့ၣ် ကနၣ်ထံဂၤဒီးလံနၤမ့ၢ်ညါန့ၣ် အ့ ကစၢ်စီၤပၤမ့ၢ်တဲတၢ်ဂၤ တၢ်ဒုးဘၣ်ကဲလီၤကွဲ တဲကမၣ်တဘိန့ၣ် အီၣ်ပှၤလၢတစှၤလံဘၣ်တဲဝဲ, ပှၤဒူဖိတဝီဖိလဲၤက့ၤတဘူၣ်ဘၣ် လၢလဲၤဒီးအီၣ်လၢက့ၤဒီးအီၣ်လၢဒီး အံၤဒုးတၢ်တဲဖိၣ်ဃဲ အံၤဒုး သးကမၢနဟဲမၤကမၣ်တဘိလံ သးကဘၣ်မၤဒုးန့ၢ်နီၤတဲဝဲ, နမၤန့ၢ်သး ကမၣ်တဘိမ့ၢ်န့ၢ်ဒုး တၢ်လၢနလိၣ်ဘၣ်လီၤဒီးန့ၣ် သးဖ့နၤခဲလၢာ်လီၤ. ပှၤတပျၢ်ဃီန့ၣ် ဖိၣ်ဃဲန့ၣ် ကနၣ်ထံဒၣ်အံၤဒီး မၢတၢ်ဟူးတၢ်ဂဲၤ မၢကစီၤပၤဂၤတဲလၢကမၣ်ဘိမဲာ် ကနၣ်ဝဲမိၢ်ဘၣ်လိၤလဲၣ်. တၢ်န့ၣ်ယံာ်ဒုးလၢဖိၣ်ဃဲန့ၣ် ခိၣ်နူာ်ကထီၣ်ယၤမးတၢ်န့ၣ် ပှၤတဘျီခဲန့ၣ်ဘျီဒီးဝဲ စီၤပၤတဲယဲန့ၣ်ဘျီဒီး စီၤပၤတဲ နမ့ၢ်တဟဲဘၣ်ဒီး သးကမၤကီမၤခဲနၤလီၤ ဖိၣ်ဃဲဧၢ. အၢ ဒီးဟဲဒီးဟဲဒီး ကစၢ်စီၤပၤ ပှၤတပျၢ်ကဘျီန့ၣ် ဖိၣ်ဃဲန့ၣ်အူဆါလီၤဒီး ကစီၤပၤန့ၣ်မူနီၢ်နီၢ်ဘျီဒီး တကၢလီၤဒီးခံဟဲက့ၤဒီးန့ၣ် ဟဲက့ၤ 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 တုၤဒီးလၢဟံၣ်ဒီးန့ၣ် မ့ၢ်တဲလၢဖုန့ၣ် တုၤဒီးလၢဟံၣ်ဒီးဘျီ ဟဲက့ၤထီၣ်ဒီးလၢခီၣ်ထံးခိၣ် ဆ့ၣ်နီၤဟီၣ်ဒီးဒ်သိးလၢညါန့ၣ် ဆ့ၣ်နီၤဟီၣ်ဒီးသွံၣ်မ့ၢ်စ့စ့သွံၣ်သွံၣ်သွံၣ်ဘျီဒီးပှၤ ခဲန့ၣ်ဘျီန့ၣ် အမါန့ၣ်ဆိကမိၣ်ဒီး အၢ ဒီးယဝၤတဂၤလဲၤတဘျီဟဲက့ၤဟီၣ် လဲၤခံဘျီဟဲက့ၤဟီၣ်ဒီး မ့ၢ်အဘၣ်ဒီးမတၤဒုဒီးလဲၣ်. ပှၤခဲန့ၣ်ဘျီန့ၣ် အမါန့ၣ်ကၢလီၤဒီးခံဟဲကးဒီးဝဲအဝၤန့ၣ် ကးဝ့ၤဝါဖုပှၢ်ဒီး မ့ၢ်နလဲၤ ကစၢ်စီၤပၤမၢလီၤနၤဒီး နဟဲက့ၤဟီၣ်ဒီးကဲမးမးဒီး နဘၣ်ဒီးမတၤလဲၣ်. အတမ့ၢ်ဘၣ် မုၣ်ပှၢ်တဲဝဲ ကစၢ်စီၤပၤဒီးမၢလီၤဒီးမၢဒီးတၢ်ဒီး မၢဒီးလၢကမၣ်တဘိန့ၣ်ဒီး တၢ်လီၢ်တလီၢ်န့ၣ် ပှၤလဲၤတဘူၣ်က့ၤတဘူၣ်ဘၣ်ဒီး ပှၤလဲၤဒီး ပှၤဒူဖိတဝီဖိလဲၤဒီးအီၣ်လၢာ် က့ၤအီၣ်ဒီးအီၣ်ပှၤလၢာ်တဲဝဲ မၤဒီးကလဲၣ်အံၤဘျီဒီး တဲဝဲဒၣ်တၢ်တဘၣ်ဘၣ်ဒီး တၢ်တဘၣ်ဘၣ်န့ၣ်လၢယၤယလီၤတဲဝဲ အသီခါန့ၣ် သးတဲဘၣ်လၢကဆီတဒုန့ၣ်လၢသးမၤသံလီၤဒီး မ့ၢ်ဘျီဒီး တုၤဝဲလၢခါန့ၣ်တကတၢၢ်ထီၣ်လၢၤဘၣ်န့ၣ်တဲဝဲ ဒီးမၤဒီးတဲဘၣ်ဒီး နတဲလၢနမၤသံဒီးမၤသံ ဒီးတၢ်ဝံၤန့ၣ်ဝံၤအမုၣ်ပှၢ်တဲဝဲ ပှၢ်ခဲန့ၣ်တဘျီဒီး အိၣ်ဝဲဒီးတနံၤဘၣ်တနံၤသီဘၣ်တသီဘျီဒီး ပှၤတုၤလၢမုၢ်နံၤမုၢ်သီဘၣ်လံနၤ လၢကစီၤပၤဆ့အီၤမုၢ်နံၤမုၢ်သီန့ၣ် ဆ့အီၤမုၢ်နံၤမုၢ်သီဘၣ်လီၤဒီး ဖိၣ်ဃဲန့ၣ်လဲၤလံ လဲၤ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  ပှၤလဲၤတုၤလၢအဝဲကစၢ်စီၤပၤအိၣ်ယလီၤနၤ လဲၤတုၤကစၢ်စီၤပၤအိၣ်လီၤဒီး အူဆါလီၤကစၢ်စီၤပၤ ကစၢ်နးနး အူဆါလီၤကစၢ်စီၤပၤ တဲကစၢ်စီၤပၤဧၢ တဲဝဲ လၢနဆဲးယၤမုၢ်နံၤမုၢ်သီန့ၣ် ယဟဲတုၤလံခါန့ၣ် နကမၢယၤတၢ်အိၣ်မတၤလဲၣ်တဲဝဲ စီၤပၤန့ၣ်တဲဖိၣ်ဃဲ အံၤဒုးတဲဝဲ သးကမၢနၤတၢ်တခါန့ၣ်ဒုးတဲဝဲ ဒ်သိးယတဲနၤလၢညါန့ၣ်တဲဝဲ အၢဒီး မ့ၢ်ကဒီးကယၤ ဖိၣ်ဃဲန့ၣ်တဲဘျီဒီး အံၤဒုး ကစၢ်စီၤပၤန့ၣ်တဲ ယပျဲၢ်ဖိဘီၣ်ဖိဒုးအိၣ်အံၤ တဲဝဲနကလဲၤမၤတၢ်ဖံးတၢ်မၤတခါန့ၣ် ယကဟ့ၣ်ဒုးနၤဒီး နပျဲၢ်န့ၣ်ခံဂၤတဲဝဲ ယံာ်လီၤန့ၣ် ပှၤကညီလၢနကဲးနီၢ်ခံဂၤတဲဝဲ, ပှၤကစီၤပၤန့ၣ်တဲဖိၣ်ဃဲန့ၣ် ပှၤကစီၤပၤပျဲၢ်ဘီၣ်ဒုးဒီဒုၣ် ပှၤဖိၣ်ဃဲကွၢ်ယၤကွၢ်ယၤကွၢ်ယၤခီလီၤဒီး ပှၤကွၢ်လၢတၢ်ဘၣ်ဒုဘၣ်ဒ့ဘၣ်ပိာ်ခွါ မီဖးဒိၣ်ဖးထီခံဂၤယန့ၣ်, တၢ်ကမၤတၢ်ခံဂၤလီၤတဲဝဲ, ဒီးတၢ်ခံဂၤဒီးဟံးန့ၢ်ယၤ မၤတၢ်တခံဂၤဘျီဒီး ပှၤတပျၢ်ညါန့ၣ် ဟံးလီၤဒီးဃဲဒီးကွၢ်ဒီးဘီဒီးနးသ့ၣ်နၤဧၢဒ်ညါန့ၣ်, ပျၢ်ဃီန့ၣ် လဲၤလီၤထံကျိနံၤပျၢ်န့ၣ် အိၣ်ဒီးချံယဲဒၣ်မၤဒီးချံယဲ, တပိၢ်ဒီးချံပျၢ်ဃီန့ၣ်, ပျၢ်ဃီန့ၣ် ပာ်လီၤဒၣ်ချံ ချံဝါန့ၣ်သနာ်, ပာ်လီၤဝဲပျဲၢ်န့ၣ် အခိၣ်တဂၤအခံတဂၤ, ခိၣ်တဂၤခံတဂၤလီၤ ဖိၣ်ဃဲန့ၣ် ကစၢ်အိၣ်က့ၤအကျါပူၤန့ၣ် ဃဲကျါန့ၣ် အိၣ်က့ၤအကျါပူၤန့ၣ် ဃဲလီၤဒီး ပှၤဒီးလၢချံန့ၣ်လဲၤလံ, ဝါဃီယၤဃီယၤဃီယၤဃီ ပှၤတုၤဃီၤလၢထံကျိဝါတပၤန့ၣ်, တုၤဃီၤထံကျိဝါတပၤလဲၣ်, တုၤဃီၤကဲတုၤဃီသးလီၤဒီး, တုၤဃီၤဘိးလၢအဝဲဂၤထံကျိဝါတပၤလီၤ, ပှၤကမၣ်န့ၣ်ဟဲထီၣ်လံ, ကမၣ်န့ၣ်ဟဲထီၣ်ဖိၣ်ဃဲန့ၣ်သ့ၣ်ညါဝဲထံၣ်ဃီနၤ ဖိၣ်ဃဲသ့ၣ်ညါတၢ်လၢအပျဲၢ်ခံဂၤန့ၣ်ဒီး, ကျၢၤနီတမံၤလဲၣ်, အိၣ်ဝဲချံခိၣ်တဂၤချံခံတဂၤဝါဒီးချံန့ၣ်, ပှၤကဲန့ၣ်တဘျီဒီး, ဖိၣ်ဃဲန့ၣ် ကမၣ်ဟဲထီၣ်ဒီး ဖိၣ်ဃဲသ့ၣ်ညါလံနၤဝဲ, တဲပျဲၢ်န့ၣ် မၤဘူးအီၤလၢဃၣ်နံၤကဲကဲတဲဝဲဒၣ်, ဒီးပျဲၢ်ခံဂၤန့ၣ်ဒီး ဝါဘူးအီၤလၢဃၣ်နံၤန့ၣ် ဝါဘူးအီၤလၢဃၣ်နံၤဘျီဒီး ကွၢ်ဝဲဒၣ်ကမၣ်ဟဲထီၣ်ဘူးလီၢ်ဘူးလီၢ်လံ တၢ်ကးအီၤလၢဃၣ်နံၤလံ, ပျဲဒၣ် ကမၣ်တဖိဝဲဒၣ်ဖိၣ်ဃဲန့ၣ် တခွံလီၤပျၢ်ဃီ လၢခိခိၣ်န့ၣ် ဆဲးဖိၣ်ဃဲတလ့ကံၣ်လံလီၤမၢ်ပ့းတဂၤန့ၣ်, ပှၤလၢအပျဲၢ်လၢလီၢ်ခံဂၤန့ၣ်ဒုး, အိၣ်လၢလီၢ်ခံန့ၣ် တဘျုးဝဲဒီး ကမၣ်ပူၤန့ၣ် ဒိၣ်ဒိၣ်တီၢ်တီၢ်ဒီး ဆူးဒီးဆဲးဒီးကျီဟူ ဘၣ်ဂီၤပာ်နၤထံၣ်ညါန့ၣ်, တပျုၤတပျုၤတပျုၤပျုၤပျုၤ ပှၤ တညါသီၣ်ကျူၤကျူၤကျီကျီညါ ဖိၣ်ဃဲဒုး ကကွၢ်လီၢ်ခံလၢၤဘၣ် စံၣ်လီၤမၢ်ပ့းပျၢ်န့ၣ် ပျဲၢ်ခံဂၤန့ၣ် ဒိၣ်ဒိၣ်တီၢ်တီၢ်ဝဲဒီး ကမၣ်ဘိန့ၣ်လီၤမၤလဲၣ် ပျၢ်ဖိဒီး ဒီးတီၢ်ဒီးဆဲးလီၤဒီး ကမၣ်ဘိန့ၣ်သံဝဲ ပျၢ်ဃီန့ၣ်, ပှၤလၢကမၣ်သံတပျၢ်ဖိလီၤဒီး ပှၤဖိၣ်ဃဲန့ၣ် ဟဲက့ၤစံၣ်လီၤအံၤနၤ, ဟဲက့ၤစံၣ်လီၤဆဲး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  ဟဲက့ၤကွၢ်လံ, ဟဲက့ၤစံၣ်လီၤကၠီၤလၢသ့ၣ်ဃံၣ်ဘိဒီး ကၠီၤလၢသ့ၣ်ဃံၣ်ဘိဒီး ပှ့ၢ်ဖိၣ်ဃဲကွၢ်လံ, အပျဲၢ်ခံဂၤတပျုၤလံကမၣ်ဘိသံတိၤဒီး တဲဝဲနသုမၤကလီၤ, ပှၤဖိၣ်ဃဲန့ၣ် လၢအီၤဒီးလဲၤဃုသ့ၣ်ဃံၣ်ဘိဟဲက့ၤခါန့ၣ် ဆိကမိၣ်ကဖီၣ်ကမူန့ၣ်ဒီး နသုမၤလၢတၢ်သံလၢာ်ညါဒီးတဲဝဲ, တဲဘၣ်ဂၤ အပျဲၢ်ခံဂၤ နတတဲဆိပှၤဒီး လၢပဒိၣ်ဒိၣ်တီၢ်တီၢ်ဒီး အဝဲသံညါဒီးကမၣ်ဘိ, နသုဒၣ်ဒီးကမၣ်ကၠီၣ်နၤတဲဝဲ, လၢအီၤဒီး တဲဝဲ, ဖိၣ်ဃဲန့ၣ်တဲန့ၣ် လၢအီၤဒီး လဲၤဃုသ့ၣ်ဃံၣ်ဘိဘၣ်ဂၤခါန့ၣ်ဒီး ဆိသးကဖီၣ်ကမူန့ၣ်ဒီး နသုတၢ်နသုမၤသံအီၤလံဒီး, အံၤဒုးယကတဲလၢနသုခံဂၤမၤသံနီၤ. အပျဲၢ်ခံဂၤဒီးတဲဒီး, ဒီးတဲဝဲဂၤဒီး တဲဝဲ ပဟဲပျးနခံဒီး နတဲလၢပမၤသံဒုးဘၣ်ဝဲလဲၣ်တဲဝဲ. ဒီးပဟဲပျးနခံ ပကဲနပျဲၢ်ဒုး ပကဘၣ်တဲနမၤသံလီၤသ့. အၢဒီး ဖိၣ်ဃဲန့ၣ်တဲ မ့ၢ်ကၢ်ဒီး မ့ၢ်တဲယမၤသံဒီးမၤသံယၤ. ပှၢ်ကဲန့ၣ်တဘျီန့ၣ် ဟးက့ၤလံနၤ, ဟးက့ၤလီၤဒီးပှၢ်, ဟးက့ၤလီၤဒီးပှၢ်, ဘျီဒီးတဲကစၢ်စီၤပၤအံၤဒုး ကမၣ်ဘိန့ၣ်သံလံ သုလဲၤကွၢ်န့ၣ်. အဝဲကစၢ်စီၤပၤဧၢ, ကမၣ်ဘိန့ၣ်ပမၤသံလံ. ဆိသးလၢကဖီၣ်ကမူန့ၣ်ဒီးလၢ မၤကဒံမၤကဒါမၤအီၤတစဲးဖိဒီးအဝဲသံညါဒီး အမ့ၢ်အပှၢ်ကစၢ်စီၤပၤန့ၣ်တဲ, ပျဲၢ်ဘီၣ်ဖိသ့ၣ်သုလဲၤကွၢ်လံ, ပှၢ်ပျဲၢ်ဘီၣ်လဲၤကွၢ်ဒီးကမၣ်ဘိန့ၣ်သံဝဲတအဲၣ်ဒဲးပျၢ်ဃီဒီး, ပှၢ်ကစီၤပၤန့ၣ်အီၣ်အိၣ်ဖိၣ်ဃဲလၢနၤ, ပှၢ်ဖိၣ်ဃဲနၤဒီး ပှၢ်ဝဲနကဲပှၤကညီလၢနဖးဖျဲးတဂၤညါ, ပှၢ်အံၤဒုး ဆါမဲာ်လၢနလိၣ်ဘၣ်လီၤဒီးဒုးတဲပျး ပျၢ်ဃီန့ၣ် ပှၢ် တဲပျးဘျီဒီးပှၢ် ဖိၣ်ဃဲန့ၣ်တဲ အၢ ကစၢ်စီၤပၤဧၢ တဲဝဲ, တၢ်လိၣ်ဘၣ်လီၤဒီးတၢ်နီတမံၤဘၣ် သး အမၤစၢၤဝဲဒူဖိတဝီဖိယဲလီၤတဲဝဲ. ပှၢ်ခဲလီၤ သးတမၤတၢ်အူတၢ်မၤနီတမံၤဘၣ် သးကမၤထူတကတံၤက့တကတံၤလီၤတဲဝဲ. အၢဒီးပှၢ် ပှၢ်ကစၢ်စီၤပၤန့ၣ် ပျဲၢ်ဘီၣ်ဖိသ့ၣ်က့ၤဟံးန့ၢ်ဖိၣ်ဃဲထူတကတံၤက့တကတံၤတဲဝဲ. ပှၢ်ပျဲၢ်ဘီၣ်ဖိသ့ၣ်က့ၤဟံးန့ၢ်ဝဲန့ၣ်, က့ၤဟံးန့ၢ်ဘျီဒီး ဟ့ၣ်လီၤဖိၣ်ဃဲဒီး ဖိၣ်ဃဲဒီးတကၢလီၢ်ခံ ဟဲက့ၤသွးလီၤမၢ်ပ့ၤဒီး ဟဲက့ၤဝဲတုၤတုၤတုၤ ပှၢ်တုၤလၢဟံၣ်နၤ, ဟဲက့ၤတုၤလၢဟံၣ်ဒီးဘျီဒီး ပှၢ်ဟဲက့ၤကၠီဝဲထူတကတံၤက့တကတံၤ ထူဖိလၢဖိဒုးဒီဒူၣ်နၤ. ပှၢ်, ဟဲက့ၤတုၤလီၤဒီးအမါဒီး အဖိပှၢ် နဟဲက့ၤတုၤလဲၣ် ဟဲက့ၤတုၤလံ. ဖဲန့ၣ်မါဒီးထံၣ်လီၤဝ့ၢ် တဲဝဲ နဟဲက့ၤဝံထူဆ့လွဲ ထူဖိလွဲဖိတဂၤလံ တဲဝဲ, တဲဝဲ နတၢ် နန့ၢ်ထူဖိလွဲဖိဒီဒူၣ်မး, မ့ၢ်ဘၣ် အပှၢ်ဒီး တဲဝဲဒၣ်သးတဃ့ သးတဟံး တဲဝဲ သးမၤစၢၤ ပှၤကူၣ်ပှၤကညီဒူဖိတဝီပူၤယဲလီၤ တဲဝဲ, ကနၢ်ကစၢ်စီၤပၤဒီး ဟ့ၣ်ဒုးန့ၢ်ဆူၣ်လဲလိာ်လီၤ, မၤတဘၣ်နၤ လၢဘၣ်ဟံးဒီးတဲဝဲ, ပှၤန့ၣ်ဒီး ဖိၣ်ဃဲလိၣ်ဘၣ်ဖးယံာ်လံဒီး ပှၢ်ခဲန့ၣ်ဘျီဒီး ပှၤမၤသ့အီၣ်အိၣ်လီၤဘျီ ခဲန့ၣ်ဘျီဒီး ဒီမါဝၤခံဂၤန့ၣ် ကဲဒိၣ်ကဲထီလီၤလံနၤ, ယညါန့ၣ် အိၣ်ဝဲတနံၤဘၣ်တနံၤ တသီဘၣ်တသီနၤ, အိၣ်ဝဲတယံာ်တမီၢ်ဒီးဘျီဒီး အတၢ်ဟူလီၢ်သးလီၤဒီးလၢ အဝဲကစီၤပၤလၢအဂၤန့ၣ် တဝံၤဒီးနၤဧၢ, တၢ်ဟူလီၢ်သးလီၤလၢကစီၤပၤလၢအဂၤတဝံၤလီၤဒီး ပှၤကစီၤပၤလၢအဂၤတဝံၤန့ၣ် တအ့ၣ်ဒီးဖိၣ်ဃဲတဂၤဒီး နကမၣ်ဒူကိးတဘၢဘၢန့ၣ် အဝဲမၤသံဝဲန့ၣ်ဒီး အဝဲကဖီၣ်ကမူန့ၣ်နီၢ်ဆိဒီး တၢ်သံဆိကမၣ်တဘိန့ၣ် အဃိသတးန့ၣ် သးဒူပူၤတဝီပူၤဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒီး ဘီသိၣ်တဒုအဒူအကိးဒီး ဟဲအီၣ်ပှၤကညီမးမးယလီၤဒုးဝဲဒီး တဲဒၣ်သးကဘၣ်မၢဖိၣ်ဃဲတထံၣ်နၤဝဲ, ပျၢ်ဃီန့ၣ် ကိးလီၤပျဲၢ်မိၢ်ကၠံမးယွၤသ့ၣ်တဲဝဲ လဲၤကိးန့ၢ်သးဖိၣ်ဃဲလံ, ပှၢ်ပျၢၤဘီၣ်ဖိသ့ၣ်တဖၣ်န့ၣ် လဲၤယလီၤနၤ လဲၤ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  ပှၢ်လဲၤကးပှၤတတီၤဘၣ်တတီၤ တီၤဘၣ်တီၤလီၤ ယံာ်လီၤလီၤ ပှၢ်လဲၤတုၤမးလၢဖိၣ်ဃဲအိၣ်ယဲန့ၣ်, တုၤဖိၣ်ဃဲအိၣ်လီၤဒီး ပှၢ်တဲဖိၣ်ဃဲန့ၣ် ဖိၣ်ဃဲ, တန့ၣ်ကစၢ်စီၤပၤမၢလီၤနၤ ကစၢ်စီၤပၤမၢနလဲၤလၢအအိၣ်, ပှၢ်ဖိၣ်ဃဲန့ၣ်တဲ, ပှၢ်လဲၤဘၣ်မုာ်လဲၣ် တၢ်ကၢၣ်သးဂၤလဲၣ်, ပှၢ်ခဲန့ၣ်ဘျီဒီး မ့ၢ်ဘၣ် ကစၢ်စီၤပၤမၢနလဲၤလၢအအိၣ်, အဝဲခါန့ၣ်လီၤလံ, နတလဲၤဘၣ်ဒုးသ့ဘၣ် ဖိၣ်ဃဲနကဘၣ်လဲၤလီၤ. ပှၢ်သးတၢ်ကၢၣ်သးကျူသးဂၤလဲၣ်နၤတဲဝဲ, ကစီၤပၤမိၢ်ကၠံမးယွၤသ့ၣ်တဖၣ် တဲဝဲဒၣ်သးလဲၤညါဘၣ်မုာ်လဲၣ်, ဖိၣ်ဃဲဧၢ လၢန့ၣ် ကစီၤပၤဃ့ဝံသးစူၤနၤတဲဝဲ မၢနလဲၤပှၢ်တဲလီၤ. ပှၢ်ယံာ်လီၤ ပှၢ်ကစီၤပၤပျဲဒုးကတူၢ်တူၢ်ဒီး ကတူၢ်တူၢ်ယံာ်လီၤ အၢ လဲၤတလဲၤယၤ ပှၢ်လဲၤတလဲၤလီၤဒီး ဖိၣ်ဃဲန့ၣ်ကလီၢ်ခံလဲၤလီၤနၤ လဲၤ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  မ့ၢ်တဲလၢဖုၣ်န့ၣ် ပှၢ်တၢ်လဲၤတုၤလီၤနၤ, လဲၤတုၤလီၤဒီး ပှၢ်တၢ်တဲအူဆါလီၤဝဲ ဖိၣ်ဃဲန့ၣ်အူဆါလီၤဝဲ ကစီၤပၤန့ၣ် ယနၤနၤနၤ, တဲကစၢ်စီၤပၤဧၢ မ့ၢ်မၢလီၤသးလိၣ်ဘၣ်လီၤဒီးအိၣ်မံၤမံၤဧါ ပှၢ်တမ့ၢ်ဘၣ်ဖိၣ်ဃဲတဲဝဲ, ကစီၤပၤန့ၣ်တဲ, ပှၢ်သးဒူပူၤတဝီပူၤဒီး ပှၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲနၤတဲဝဲ ဖိၣ်ဃဲမၤတဘၣ်နီတကၠိၢ်ဘၣ်တဲဝဲ တၢ်ဒူတၢ်ကိးတကလုာ်နၤ, ဖိၣ်ဃဲန့ၣ်တဲ ဘၣ်ကွၢ်ဆၢၣ်မဲာ်ဒီးမဒုဒီးလဲၣ်ဒီးကစၢ်စီၤပၤ တဲဝဲဒၣ်အဘီသိၣ်ဝဲ ဘီသိၣ်ဒုးအီၣ်ပှၤကညီလၢာ်တစှၤလံဘၣ်, အဟ့, ဖိၣ်ဃဲန့ၣ် ကနၣ်ထံဝဲဒီး ဟဲတၢ်ခါဒုးတလိာ်ညါဘၣ် ဘီသိၣ် အီၣ်ပှၤကညီဒုး မၤဘူၣ်ပာ်ပျဲလံဝဲဒၣ်, ပှၢ်ဖိၣ်ဃဲန့ၣ်တဲန့ၣ်, ပှၢ်ကစၢ်စီၤပၤဧၢ, တဲဝဲ နမၢသးဒီးမၤဘၣ်မုာ်ညါလဲၣ်တဲဝဲ, တၢ်ကၢၣ်တၢ်ကျူသးဂၤလဲၣ်တဲဝဲ, သးကအိၣ်ညါလၢဟံၣ်ကလဲၣ်တဲဝဲ သးမၤတမုာ်ဘၣ်ဘၣ်ဒီး, ပှၢ်ယံာ်လီၤယံာ်လီၤ ပှၢ် ကစီၤပၤဒုးနဘၣ်မၤဒီးဖိၣ်ဃဲဝဲ မ့ၢ်နမၤဒီးတၢ်ကီတၢ်ခဲအိၣ်ဒၣ်လၢပဒူခိၣ်တဝီပူၤဒုး ပဒူဖိတဝီဖိဒုးလီၤစှၤလၢာ်လီၤဝဲ, ကစီၤပၤန့ၣ်ဃ့ဝံသးစူၤဘၣ်ဖိၣ်ဃဲနၤ ဃ့ဝံသးစူၤဝဲဒီး ဖိၣ်ဃဲန့ၣ်တဲ မၤတဘၣ်မၤတပိာ်နီတကၠိၢ်လဲၣ်, ဘျီဒီးကစၢ်စီၤပၤန့ၣ်တဲဖိၣ်ဃဲန့ၣ် ပှၢ်ဝဲဒုး နမၤန့ၢ်သးတၢ်တခါမ့ၢ်န့ၢ်န့ၣ် ဘီသိၣ်တဒုမ့ၢ်န့ၢ်ဒုး တဲဝဲသးပျ့ၣ်န့ၢ်နၤဒီး ဟံၣ်တၢၢ်ဃီတၢၢ်, ပှၢ်တဲဖိၣ်ဃဲန့ၣ်, တၢ်ကျိၣ်ဖိစ့ဖိထူဖိလၢဖိဆါမဲာ်လၢနလိၣ်ဘၣ်န့ၣ် သးဟ့ၣ်ဒုးနၤခဲလၢာ်လဲၣ်တဲဝဲ, အဟ့ ဖိၣ်ဃဲန့ၣ် တၢ်ဘၣ်လီၢ်နၤလံနၤန့ၣ်, ဖိၣ်ဃဲဒီးတဲဒီး ကစၢ်စီၤပၤဒီး မ့ၢ်မၢမၤဒီးမၤယၤ ပှၢ်ဖဲန့ၣ်ဘျီဒုး ဖိၣ်ဃဲဒုး ကလီၢ်ခံက့ၤဒီးဝဲန့ၣ်, က့ၤက့ၤက့ၤတုၤအီၤလၢဟံၣ်ဘျီ အိၣ်ဒီးလၢဟံၣ်န့ၣ် ပမ့ၢ်တဲလၢဖုၣ်အီၤန့ၣ် အိၣ်ဝဲဒၣ် တယံာ်တမီၢ်လီၤဒီး ပှၢ်ကစီၤပၤသ့ၣ်မုၢ်နံၤဖးမုၢ်သီဘၣ်လံနၤ, ဘၣ်လီၤဒီးဖိၣ်ဃဲဒုးဟဲန့ၣ် ဖိၣ်ဃဲတုၤလီၤဘျီ, ဖိၣ်ဃဲန့ၣ်အူဆါလီၤဒီး ကစီၤပၤန့ၣ်မူနီၤနီၤ, အူဆါလီၤဒီးဝဲ ပှၢ်ကစၢ်စီၤပၤလၢ နမၢလီၤယၤတၢ်တဲန့ၣ်ဒုး ပှၤခါန့ၣ်ယဟဲတုၤလံတဲဝဲ, လၢ နကမၢယၤတၢ်အိၣ်န့ၣ် တဲဝဲ, နမၢသ့လံ, ဖိၣ်ဃဲန့ၣ်တဲကစီၤပၤအံၤန့ၣ်, ဘျီဒုး ကစီၤပၤဒုးတဲ အမ့ၢ်ဧါ ဖိၣ်ဃဲ နဟဲမ့ၢ်တုၤန့ၣ် တဲဝဲသးကမၢနၤ တဲဝဲဒၣ်ဘီသိၣ်တဒုန့ၣ် အဟဲလီၤကိးနၤဒဲးလီၤ တဲဝဲ, သးကမၢ နအိၣ်ခိးလံ တဲဝဲ. ပှၤခဲန့ၣ်ဘျီဒီး ကစီၤပၤတဝ့ၢ်န့ၣ် တၢ်တဲဒၣ်ဘၣ်ဒီး အဝ့ၢ်တဝ့ၢ်န့ၣ် ကျိဖဝၣ်ဖိတအိၣ်ယံၤဘၣ်, ပှၤဟ့ၣ်လီၤဖိၣ်ဃဲ ဒီးဃဲဒီးဘီဒီးနးဟီ နၤဧၢ, မၤဒီးကျိတဝၣ်ဘၣ်. ပှၤဟ့ၣ်လီၤဖိၣ်ဃဲဒီးဘီတဘ့ၣ်ဘျီဒီး ဃဲလီၤဒီးပှၤဒီးစုတဖျၢၣ်နၤ ဖိၣ်ဃဲန့ၣ်လဲၤ အိၣ်ခိးဝဲန့ၣ် လဲၤဃုဝဲန့ၣ်မး, လဲၤဃုဝဲ လဲၤဃုဝဲ တနၤနၤတတိ ခံနၤနၤတတိပှၢ်, အိၣ်ခိးဝဲတဘျုးနၤ, တၢ်တတိဒီးဘီသိၣ်ဒုန့ၣ်ကမးနၤ, တိလီၤဒီးပှၢ်ဖိၣ်ဃဲန့ၣ် ဟဲက့ၤတဲ, တုၤလၢမုၢ်ဆ့ၣ်လီၤ ဖိၣ်ဃဲဟဲက့ၤတဲ ပှၢ်ကစၢ်စီၤပၤဧၢ တဲဝဲ, နတၢ်ဘၣ်ထံၣ်ဘီသိၣ်ဘီသၣ်လဲၣ် အိၣ်ခိးတၢ်တဘျုးနၤလံ တဲဝဲ, မၤဒ်ဒုးအိၣ်ခိးမုာ်လၢၤဘၣ်ဖဲလဲၣ် ပှၢ်ကစၢ်စီၤပၤန့ၣ် ဃ့ဝံသးစူၤဖိၣ်ဃဲနၤ, တဲဖိၣ်ဃဲ ဖိၣ်ဃဲဧၢ တဲဝဲဒၣ် ဝံသးစူၤအိၣ်ခိးကယီယီ တဲဝဲ, နမ့ၢ် ဘီသိၣ်ဒုနမၤန့ၢ်ပှၤမ့ၢ်တန့ၢ်ဘၣ်ဒီး တၢ်ကီတၢ်ခဲလၢပဂီၢ်ဒီးကဲလိာ်သးမးမးနၤ တဲဝဲ, ဒီးအိၣ်ခိးလံဒီး အိၣ်ခိးတဟဲဒီးလဲၣ်န့ၣ် တထံၣ်ဘီသူဘီသိၣ်ဒီးဃု အိၣ်ခိးတဘၣ်ဒီး ဖိၣ်ဃဲဒုးတဲန့ၣ် ဘျီဒုးခဲန့ၣ်ဘျီ, ပှၢ်ကစီၤပၤဒီးမၤတၢ်ဘၣ်ဃ့ဝံသးစူၤဖိၣ်ဃဲန့ၣ်လဲၤလိာ်နၤ, ဟ့ၣ်ကစီၤပၤန့ၣ်တဲမၤဒ်လံ, ကစီၤပၤန့ၣ် ကိးဖိလီၤဒူဖိတဝီဖိ, ခ့ဝဲပှၤအိၣ်ပျဲၢ်ဘီၣ်ဖိသ့ၣ်တဖၣ်န့ၣ်, ကဲမၤဒ်တဲဝဲ ဘီသိၣ်တဒုန့ၣ် ပကဃုလၢကစၢ်လံ လီၤဆီလီၤဘၣ်တဲဝဲ, အိၣ်ခိးဒီးပအိၣ်ခိးတဟဲဒီးဃုလၢကစၢ်လံ, ပှၢ်ခဲန့ၣ်ဘျီဒုးမုၢ်ဟါလီၤထီၣ်ဒီးလံနၤ တဘျီန့ၣ် ပှၤဒူဖိတဝီဖိသ့ၣ် ပှၢ်ကၠီလီၤ ဒီးဃဲဒီးကွၢ်ဒီးဘီဒီးနးလီၤဒုး ကိးဖိလီၤသးလီၤဒုး ပှၢ်ကစီၤပၤဆါလီၤတၢ်ကလုၢ်နၤ, ကစီၤပၤဆါလီၤအဝဲ ဖိၣ်ဃဲနၤဒုး ယပာ်နၤလၢခိၣ်ဒိၣ်ကတၢၢ်လီၤနၤဝဲ, နကဘၣ်မၤတုၤန့ၣ်လၢပှၤဒူဖိတဝီဖိဒုးအကဲ ပျဲနဘီၣ်လဲၤလဲၤလီၤ, ပှၢ်ကစီၤပၤန့ၣ်တဲဖိၣ်ဃဲန့ၣ် မၤလံပှၢ်ဝံၤဘျီဒုး ပဃုလၢကစၢ်လီၤထံၣ်ညါ, ပတအိၣ်ခိးလၢၤဘၣ် ဃုန့ၢ်တ့ၢ်လၢကစၢ်လီၤ. ပှၢ်မုၢ်ဟါလီၤလီၤဒုး ဖိၣ်ဃဲဒုးတဲဝဲဒုး သးကလဲၤဆိလၢညါ လဲၤသုလၢခံဒုး, ဖိၣ်ဃဲန့ၣ်ခးလီၤခီဒီးလဲၤဆိလၢညါန့ၣ်, ဖိၣ်ဃဲခိၣ်နူာ်စှၤမးလဲၤတကုာ်ခံလီၤ ဖိၣ်ဃဲထီၣ်လၢသ့ၣ်ခံအီၤနၤ ထီၣ်လၢသ့ၣ်ခံဘျီဒုး ပှၢ်ဖိၣ်ဃဲစၢလီၤဒီးစုတဖျၢၣ်န့ၣ် ဃဲကလး အိၣ်ဝဲဃဲကလးန့ၣ်, ပှၢ်တဆ့ၣ်ခံဆ့ၣ်လီၤ ပှၤဒူဖိတဝီဖိဟဲထီၣ်လံနၤ, ဟဲထီၣ်ဒီးဆိဒီး ဒွဲၣ်လီၤဒီးမုၢ်အူဒီးဆိန့ၣ်ယါ, ထွဲထီၣ်တဂၤတဘျီတဂၤတဘျီတဂၤတဘျီ ခံဂၤသၢဂၤ တွဲခံဂၤသၢဂၤ တဲဝဲထီၣ်သီၣ်ဟုလၢဟါလါနၤ တၢ်ထီၣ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 ်လၢဖိၣ်ဃဲန့ၣ်, ထီၣ်တလၢဖိၣ်ဃဲလီၤ ပှၢ်ဒ်သိးလဲၤနီဝဲသဘီန့ၣ် နီဝဲန့ၣ် ဃုန့ၢ်တ့ၢ်က့ၤဝဲလၢကစၢ်န့ၣ် တၢ်အိၣ် ဖိၣ်ဃဲအိၣ်ခိးတဟဲဒီးလဲၣ်န့ၣ်, ဖိၣ်ဃဲဒုး ဖိၣ်ဃဲထီၣ်လၢသ့ၣ်ခံန့ၣ် လၢပှၤလီၢ်ခံအီၤ, ဖဲန့ၣ်ဖိၣ်ဃဲအိၣ်လၢသ့ၣ်ခံန့ၣ် ကနၣ်ထံတၢ်ဃဲ, ပှၤဒူဖိတဝီဖိသ့ၣ်တဖၣ်န့ၣ် လဲၤဖိၣ်ဃဲစဲးသးအ့ရှ့တဲလၢန့ၣ် တဆ့ၣ်ခံဆ့ၣ်လီၤ ပှၤထီၣ်ထီၣ်ဟုလၢဟါလါလီၤ ပှၤထီၣ်တလၢနၤ, ပှၤတတိၢ်နၢ်ဟူလၢ ကိးပသူကိးပတီၤသီၣ်လၢန့ၣ် ဘီသိၣ်လၢဘီသိၣ်တအိၣ်က့ၤဘၣ်န့ၣ်, ဖိၣ်ဃဲန့ၣ် ကနၣ်ထံတၢ်ယါခီယါခီ ပှၤတဆ့ၣ်ခံဆ့ၣ်န့ၣ် တၢ်ဟဲသီၣ်လၢတၢ်ဖီလာ်နၤဧၢ, တၢ်သီၣ်လၢတၢ်ဖီလာ်လီၤဒီး ဘီသိၣ်တဒုန့ၣ် ဟဲလၢဖိၣ်ဃဲအိၣ်နၤဧၢ လၢနဝၤလဲၤဃုတဘၣ်ဒီး, ဟဲအိၣ်ဝဲတီတီခဲ ဖိၣ်ဃဲဖီလာ်သ့ၣ်တဂၤန့ၣ် ဖီလာ်န့ၣ် အိၣ်ခိးဝဲဒၣ်ဃဲကွၢ်လီၤဒၣ်ဝဲလၢသ့ၣ်ခံန့ၣ် ဖိၣ်ဃဲကွၢ်လီၤလံဒီး ဖုးဘၣ်မးသးဆၢပဒီး အံၤဒီးဘီသိၣ်ဒုဒီး ပှၤလဲၤဃုလၢန့ၣ် ဃုလၢလါဒီး တထံၣ်ဒီး မ့ၢ်ဟဲဒီးလၢသးအိၣ်အဖဲလဲၣ်န့ၣ်, တပျၢ်ညါန့ၣ် ဖိၣ်ဃဲန့ၣ်ပျံၤလီၤတၢ်ဒ်နၤ ဘီသိၣ်ဒုန့ၣ် ကွၢ်တၢ်ကထီသ့ၣ်ခံကဲးကဲး မ့ၢ်ကအိၣ်ကဲးကဲး, ဖိၣ်ဃဲန့ၣ်ပျံၤတၢ်တသ့တဘၣ်လၢၤလံဒီးလၢန့ၣ် ပျံၤတၢ်တသ့တဘၣ်လၢၤဘၣ်လီၤဒီး ဝ့ၢ်ပျၢ်န့ၣ် မၤဝဲမၤဝဲတဘၣ်နီၤကဒီး ဖိၣ်ဃဲန့ၣ်ပျံၤတၢ်တနီၤလီၤလံနၤ, ဖိၣ်ဃဲပျံၤတၢ်တနီၤလီၤဘျီဒီး ဝ့ၢ်မၤတသ့မၤတဘၣ်လၢၤဘၣ် ဖိၣ်ဃဲန့ၣ်အ့ၣ်လီၤလးဆံၣ်လီၤလးခဲသးလၢနၤ, ပှၤတၢ်တဲတခါဒုးဝံသးစူၤနီၤ, ဒီပုၢ်ဒီဝဲၢ်မ့ၢ်ဘၣ်လၢ အီၣ်မ့ၤအီထံခါဒုးဝံသးစူၤလီၤ မၤတဘၣ်ဘၣ်တၢ်တဲအိၣ်ယဲဒုး ပတဲကဲလီၤမး ပှၤဖိၣ်ဃဲန့ၣ်ပျံၤတၢ် အ့ၣ်လီၤလးဆံၣ်လီၤလးခဲန့ၣ်ဘျီဒီး ဒီးတနီၤနီၤတစၢၤစၢၤလီၤ တပျၢ်ဖိဒီးစၢၤပျံၤထီၣ်တဲာ်လံ ဖိၣ်ဃဲလီၤတဲာ်လံမၤသးလီၤ ဘီတဘ့ၣ်လီၤဆဲးဘၣ်ဒီး ဘီသိၣ်ဒုးသံဒီးဖဲတၢ်လိၣ်န့ၣ်ဒီး ဝံၤလီၤလံဝံၤလီၤဒီး ပှ့ၤ စၢလီၤဒီး ဘီသိၣ်ဒုးသံဒီးခဲမလီၤ ဝ့ၢ်ဖိၣ်ဃဲတဲလ့လ့ ဘီသိၣ်မၤသံလံတဲဝဲ, ပှၤမၤသံလီၤဒီး ပှၤဒူဖိတဝီဖိဟဲက့ၤကွၢ်လီၤဒီး ဘီသိၣ်ဒုးသံဝဲဒီးပှၤဒီး ဘီတဘ့ၣ်လီၤဆဲးဝဲဒီး ပှၤဆိကမိၣ်လၢဖိၣ်ဃဲဆဲးသံမၤသံန့ၣ်, အဝဲန့ၣ်ပှၢ်ဖိၣ်ဃဲန့ၣ် မံၤဒိၣ်တဂၤဒီးကစၢ်စီၤပၤ ဒုးပှၢ်ပာ်ဒိၣ်ပာ်ကဲဝဲဖိၣ်ဃဲန့ၣ် ကဲန့ၣ်ဘျီဒီးပှၢ်ဖိၣ်ဃဲ ကစီၤပၤတဲဖိၣ်ဃဲ ပှၢ်ဖိၣ်ဃဲဧၢ တၢ်လၢနလိၣ်ဘၣ်လီၤဒီးန့ၣ် သးကမၤလၢပှဲၤန့ၢ်နၤဝဲဒ်သိးသးတၢ်အၢၣ်လီၤအိၣ်န့ၣ်တဲဝဲ. ပှၢ်ခဲန့ၣ်ဘျီဒီး ကစီၤပၤန့ၣ် ပံန့ၢ်ဖိၣ်ဃဲဒီး ဟံၣ်ဒီးဃီကနါနၤ ပျဲညါန့ၣ် ဟ့ၣ်လီၤဒီးထူဒီး ထူဒီးလွဲဒီးကျိၣ်ဒီးစ့ဒီး မုၢ်မုၢ်နီၢ်နီၢ်လီၤဒီး ပှၢ်ဖိၣ်ဃဲကဲအီၤသထ့လံ ပျဲညါန့ၣ်. ပှၢ်ဖိၣ်ဃဲကဲအီၤသထ့ကဲဘျီဒီး အိၣ်ဒီးဝဲ တနံၤဘၣ်တနံၤ တသီဘၣ်တသီနၤ တနံၤဘၣ်တနံၤ တသီဘၣ်တသီလီၤ. ပှၢ်လၢကစီၤ ဘၣ်တနံၤန့ၣ် လၢကစီၤပၤဝ့ၢ်လၢအဂၤတဝ့ၢ်ဒီးနၤဧၢ, အဂၤတဝ့ၢ်ဒီး ပှၤဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲကိးမံၤဒဲးလီၤ. ဒီးကွၢ်ဆၢၣ်မဲာ်ဒီးဝဲဒၣ်လၢ တမျၢ်နၤ, တမျၢ်သ့ၣ်တဖၣ်န့ၣ် ပှၢ်ပှၤဒူပှၤကိးဖိအဲၣ်ဟးတမျၢ်တၢ် တမျၢ်အီၣ်တၢ် တမျၢ်လၢဃုာ်ဒီးကစီၤပၤဒီးတဲဝဲ. ခဲန့ၣ်ဘျီဒီး ပှၢ်ပှၤဒူဖိတဝီဖိလဲၤဖံးလဲၤမၤသ့ၣ်န့ၣ် ခံဖိဃီဖိသ့ၣ်န့ၣ် ပှၢ်ဟဲထီၣ်တမျၢ်ဝဲဟံးဝဲတၢ်ထူးတၢ်တီၤ ထူဖိလွဲဖိသ့ၣ်ဟံးဝဲလၢာ်ဒီး ပှၤမၤတန့ၢ်ဘၣ် တမျၢ်တဒူၣ်န့ၣ် တၢ်အါမးတဲဝဲ တၢ်အိၣ်ဂၤ 10 ဘျဲၣ်လၢ 20 ညါဒီးတဲဝဲ. ဘျီခဲန့ၣ်ဘျီဒီးပှၤ ကစီၤပၤန့ၣ် နၢ်ဟူဝဲဒၣ်ပှၤလၢဖိၣ်ဃဲဒီး ဘီသိၣ်မးမၤသံဝဲန့ၣ်ဒီး ပှၤတဂၤဒီး တမျၢ်ဒီး တမျၢ်တပစးဒီး တဲဝဲတဘၣ်လိာ်ကိးဘၣ်ဒီး ကစီၤပၤန့ၣ် နၢ်ဟူဝဲကဲန့ၣ်ဘျီဒီး ပှၤကစီၤပၤတဲ ပျဲၢ်ဖိဘီၣ်ဖိသ့ၣ် လဲၤကိးန့ၢ်သးဖိၣ်ဃဲထံၣ် လဲၤဃုန့ၢ်သးထံၣ်. ပှၢ်ပျဲၢ်ဘီၣ်န့ၣ် လဲၤဃုယနၤ, လဲၤကးဝဲတတီၤဘၣ်တတီၤ တီၤဘၣ်တီၤလီၤဒီးပှၢ် လဲၤလဲၤလဲၤကးဝဲဘျီ တိတုၤလၢဖိၣ်ဃဲန့ၣ်, တိတုၤလၢဖိၣ်ဃဲလီၤဒီး ပှၢ်လဲၤဃ့ကညးဖိၣ်ဃဲန့ၣ်လဲၤလိာ်, ဃ့ကညးဖိၣ်ဃဲတဲအါ သးတလဲၤဘၣ်တဲဝဲ, တၢ်ကဲန့ၣ် သးတမၤဘၣ်တဲဝဲ, သးအိၣ်သးအီၣ်ကဲ သးအိၣ်သ့လီၤတဲဝဲ. ပှၢ်ပှၤတဲန့ၣ် ပှၢ်ဖိၣ်ဃဲနဘၣ်လဲၤ နတလဲၤဘၣ်ဒုးသ့ဘၣ်လၢနကစီၤပၤမၢလီၤနၤတပှၢ်တၢၢ်ဒီး ပှၢ်လဲၤမုာ်အဘျီလၢဖိၣ်ဃဲန့ၣ်တဲ, အိၣ်ဒၣ်တၢ်ကၢၣ်တၢ်ကျူသးဂၤလဲၣ်တဲဝဲ. ပှၢ်ပှၤဃ့ကညးဖိၣ်ဃဲယဲ ပှၢ်တန့ၢ်ဘၣ်နၤ, တန့ၢ်ဘၣ်လီၤဒီး ပှၢ်ကစီၤပၤပျဲၢ်ဘီၣ်သ့ၣ်တဖၣ်န့ၣ် ဟးက့ၤန့ၣ်, ဟးက့ၤ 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 ဝံဆးလီၤဝဲဒၣ်ကစၢ်စီၤပၤမုၢ်နီၢ် ပှၢ်ကစၢ်စီၤပၤဧၢတဲဝဲ, ဖိၣ်ဃဲဒုး လဲၤဒုး လဲၤဃုဒုးထံနၤတဲဝဲ, တၢ်သးလၢမၢဒုးတဟဲဘၣ်နၤတဲဝဲဒၣ်, တဟဲဘၣ်တဲဝဲ, အိၣ်ကဲအီၣ်ကဲသ့လံတဲဝဲ. အဝဲ ခါန့ၣ်အဝဲအိၣ်ဘှံးလံမး တဟးမၤသံမၤဝီတၢ်ကဲန့ၣ်လၢၤဘၣ်. ကစီၤပၤဒီးတဲ တမ့ၢ်ပမၢမၤသံမၤဆါတၢ်ဒီး လၢအဂၤဒီး တဲဝဲပှၤကညီဒီး ပှၤကညီလၢတမျၢ်ဟဲတမျၢ်တၢ်ဒီး တဲဝဲ နမၤသံသ့ၣ် တၢ်ကမၣ်တအိၣ်ဘၣ်တဲဝဲ. တၢ်ကမၣ်မ့ၢ်အိၣ်န့ၣ် ကစီၤပၤန့ၣ် ဟံးတၢ်မူဒါခဲလၢာ်လီၤမး. ပျဲၢ်ဘီၣ်ဖိသ့ၣ်တဖၣ်န့ၣ် တဲမျိုးမျိုးလံတန့ၢ်ဘၣ် ကစၢ်စီၤပၤဧၢ နကဘၣ်လဲၤဃ့ကညးလၢနကစၢ်လီၤ ကဘၣ်မၢနကစၢ်န့ၣ်, အ့ဟ့နၤ, ကစၢ်စီၤပၤကနၣ်မိၢ်တလိၤလီၤ. ကစၢ်စီၤပၤကိးဝဲလီၤဒီးခံဒီးပှၤလဲၤလံနၤ. လဲၤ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  ပှၤတၢ်လဲၤတုၤညါလၢဖိၣ်ဃဲအိၣ်ယနၤ လဲၤတုၤလၢလဲၤကိး ဝ့ဖိၣ်ဃဲ, ဝ့ဖိၣ်ဃဲ, လဲၤကိး ဝ့ဖိၣ်ဃဲန့ၣ်ကိးဆၢ အိၣ်မ့ၢ်တဂၤဟဲကိးဒီးတၢ်တဂၤလဲၣ်နၤ ဒူတဲာ်ကိးဒီး ဖိၣ်ဃဲထီၣ်လံကွၢ်လံထံၣ်လၢဘၣ်လၢကစီၤပၤဒီး ဖိၣ်ဃဲဖီၣ်ညါဆၢဖိဒီး ဖိၣ်ဃဲဖီၣ်လီၤဒီး ပှၢ်အူဆါလီၤဝဲကစီၤပၤန့ၣ် ကနၤနၤအံၤန့ၣ် အူဆါလီၤဘျီဒီး ဖိၣ်ဃဲန့ၣ် အမ့ၢ်ဘၣ်ကစၢ်စီၤပၤ မ့ၢ်နဟဲလၢယအိၣ်လိၣ်ဘၣ်လီၤဒီးအိၣ်ဒီးမံၤမံၤဒီး ပှၤဖိၣ်ဃဲဒီးဝံသးစူၤလီၤနၤတဲဝဲ လၢဒူပူၤတကီပူၤယကူယဝ့ၢ်န့ၣ် မ့ၢ်ပှၤဘၣ်တိၢ်နီၣ်ဒီးတၢ်ကီတၢ်ခဲဒီးတမျၢ်တဒူၣ်န့ၣ် ပှၤဟဲတမျၢ်တၢ်လၢာ်ဒီးတမျၢ်လၢာ်ဃုာ်လၢယၤဒံးတဲဝဲ. ပှၤဖိၣ်ဃဲန့ၣ်ကနၣ်ထံဝဲဒီး ပှၤတမျၢ်ဒီဒူၣ်ဒီးပကလဲၤမၤတဂၤ ပလဲၤမၤန့ၢ်ဘၣ်အနၤဖိၣ်ဃဲ. ပှၤဖိၣ်ဃဲန့ၣ်ကနၣ်မိၢ်တလိၤ ပှၤလဲၤမုာ်ဘၣ်ပျဲလဲၣ်ကစၢ်စီၤပၤတဲဝဲ. ယအိၣ်ဒၣ် ယအိၣ်ယဲယအိၣ်သ့လံမး. တမ့ၢ်ဘၣ်ကစီၤပၤန့ၣ်တဲ နအိၣ်ယဲနအိၣ်သ့မ့ၢ်လံ ဝံသးစူၤလီၤဖိၣ်ဃဲ လဲၤမၤစၢၤယၤတပှၢ်တၢၢ် လဲၤမၤန့ၢ်ယၤတမျၢ်ဒူၣ်န့ၣ် တုၤလၢအန့ၣ် လဲၤမၤသံန့ၢ်ယၤတုၤလၢအန့ၣ်န့ၣ်ခဲလၢာ်. တၢ်ကီတၢ်ခဲမ့ၢ်ကဲလီၤန့ၣ် ယဟံးတၢ်မူဒါခဲလၢာ် ပှၤကစီၤပၤန့ၣ်တဲန့ၣ်. ဘျီဒီးပှၤဃ့ကညးဖိၣ်ဃဲ ဖိၣ်ဃဲ ပှၤလဲၤဘၣ်ပျဲလဲၣ် ကစၢ်စီၤပၤလဲၤမုာ်ဘၣ်ဘၣ်ဒီး လၢဖိၣ်ဃဲအမါန့ၣ်တဲဒီး ဒီးဖုပှၢ်ဒီး နမ့ၢ်လဲၤဒီးလဲၤဘၣ်န့ၣ်မး လၢကစီၤပၤဟဲဃ့ဝံသးစူၤနၤလၢကစၢ်ညါန့ၣ် အိၣ်လဲၤဘၣ်တဲဝဲ. ခဲလီၤဒုးပှၤ ကစီၤပၤတဲကၠိကၠိန့ၣ် တဲကၠိန့ၣ်လီၤ ပှၤကစီၤပၤတဲ အတမ့ၢ်ဘၣ်ဖိၣ်ဃဲအံၤ တဲဝဲဒၣ်နမၤန့ၢ်သးတမျၢ်ဒူၣ်န့ၣ် မ့ၢ်နံၤခဲလၢာ်န့ၣ် ယကဟ့ၣ်ထီၣ်နၤကစီၤပၤတဲဝဲ. အဟ့ ကညါဖိၣ်ဃဲဘှ့ၣ် ဖဲတၢ်မဲာ်ပတီၢ်ကဒုညါကစီၤပၤညါမ့ၢ်ယၤ မ့ၢ်အဘျီလၢ ပှၢ်ကစၢ်စီၤပၤ ယသးလဲၤဘၣ်မုာ်လဲၣ်တဝဲ. ပှၢ်ခဲန့ၣ်ဘျီ ကစီၤပၤဒုးဃ့ဝံသးစူၤဖိၣ်ဃဲန့ၣ်လဲလိာ်. ကစီၤပၤတဲနပှၢ်နမၤန့ၢ် ပှၤတဒူၣ်န့ၣ်မ့ၢ်န့ၢ်ဒုးပှၢ်န့ၣ်တဲဝဲဒၣ်, နမၤသံန့ၢ်သးမ့ၢ်န့ၢ်ခဲလၢာ်န့ၣ်တဲဝဲ, သးကဟ့ၣ်ပၢနၤထံပၢနၤကီး ဟ့ၣ်ထီၣ်နၤကစီၤပၤတဲဝဲ. တၢ်လၢလိၣ်ဘၣ်လီၤဒီးန့ၢ်ဘၣ်ကိးမံၤလီၤ ကဒါထီၣ်နၤကစီၤပၤလီၤ. ပှၢ်အံၤလီၤလီၤဖိၣ်ဃဲန့ၣ် ကနၣ်ဝဲအပှၤ, ဝဲမၤမ့ၢ်န့ၢ်ကထီၣ်ဘၣ်ကစီၤပၤပတၢ်နၤ, ယဟဲမၤညါလံယၤဒၣ်. ပှၢ်ဖိၣ်ဃဲတဲဒီးမ့ၢ် လဲၤတလဲၤယၤကစၢ်စီၤပၤ, အပှၢ်ကပျၢ်ညါဒီးကစီၤပၤန့ၣ် ဟဲသးဟဲကပီၤလီၤက့ၤ. တဘျီန့ၣ် ပှၢ်ပျၢ်လီၤကစီၤပၤခံဒီးလဲၤဒီးန့ၣ် လဲၤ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 က့ၤ လဲၤဒီးလီၤတုၤဒီးလၢကစီၤပၤဝ့ၢ်တဝ့ၢ်န့ၣ်, တုၤလီၤဘျီဒီး ဖိၣ်ဃဲန့ၣ်တဲကစီၤပၤ သမံသမိးဝဲကစၢ်စီၤပၤန့ၣ် တဲဝဲဒၣ်ပှၤတဒူၣ်န့ၣ်ဒီး တၢ်အိၣ်တၢ်လီၢ်တၢ်ကျဲဒီး အိၣ်အီၣ်ဒီးဖဲလဲၣ်ဒီးလဲၣ်, တဲဝဲဒၣ်အိၣ်လၢ တၢ်လီၢ်လၢပှၢ်ပူၤတလိၣ်န့ၣ်, ပှၢ်မုၢ်သီထိပူၤလီၤတဲဝဲ လၢပှၤလဲၤတုၤက့ၤတတုၤဘၣ်န့ၣ်တဲဝဲ အိၣ်တၢ်လီၢ်လၢလၢတၢ်လီၢ် တဲပျးဝဲဖိၣ်ဃဲန့ၣ် တတီၤဘၣ်တီၤ တီၤဘၣ်တီၤခဲလီၤ. ဖိၣ်ဃဲန့ၣ်တပျၢ်ညါန့ၣ်ပှၤ ဖိၣ်ဃဲတဆံးလီၤသးလံနၤ. ကစီၤပၤတဲ နလိၣ်ဘၣ်နခံန့ၣ်ပှၤပှဲၤဂၤလဲၣ်. ကစီၤပၤတဲ သးကဖ့ၣ်ဒုးနၤ သးခံသးပှၤဒူၣ်ခဲလၢာ်လီၤ ကမၢလဲၤပျးနခံလဲၤမး. ဖိၣ်ဃဲ ပှၢ်ဖိၣ်ဃဲန့ၣ်တဲကစၢ်စီၤပၤလိၣ်ဘၣ်ပျၢ်လဲၣ်တဲဝဲ သးကလဲၤတဂၤလီၤ. သးကလဲၤတဂၤလီၤ. ဘၣ်မ့ၢ်ဒီးကစီၤပၤန့ၣ်ဆိကမိၣ်လီၤ အ့ဟ့ ဖိၣ်ဃဲဒီး ကလဲၤဒီးတဂၤဒီးမ့ၢ်ကလဲၤညါ လဲၤတလဲၤယၤ. ပှၢ်ခဲန့ၣ်ဘျီဒီး ဖိၣ်ဃဲန့ၣ် ဝံၤလီၤဒီးထၢဒီးမီၤလီၤဒီး ကစီၤပၤတဲပျးတၢ်လီၢ်တၢ်ကျဲယဲဘျီဒီး ပှၢ်ဖိၣ်ဃဲန့ၣ်လဲၤယလီၤနၤ. လဲၤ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  ထံၣ်ဝဲဒၣ်ပှၤတၢ်လီၤဆီလိာ်တုၤကဲတၢ်တလိၣ်ဘျီ တဝဲ အတၢ်အိၣ်တမျၢ်သ့ၣ်တဖၣ်န့ၣ် အလီၢ်န့ၣ် တၢ်အိၣ်လၢချၢၣ်ဖးဒိၣ်တထူၣ်န့ၣ်, ချၢၣ်ဖးဒိၣ်ပှၢ်သံတထူၣ်ဒီး ဒ့တကၢ်ကဟုလၢ်န့ၣ်ဝဲ. ပှၢ်ခဲန့ၣ်ဘျီလဲၤတထံၣ်တမျၢ်နီတဂၤဒီး ထံၣ်ဝဲလၢအလီၢ်ကျဲန့ၣ် ထံၣ်ဝဲလၢအလီၢ်ကျဲလီၤဒီး တထံၣ်ညါဒီးပှၢ်ဖိၣ်ဃဲဒီးတမၤယံာ်မၤနီၢ်သးလီၤ. ထံၣ်ညါဖိၣ်ဃဲထီၣ်လၢချၢၣ်ခံဂၤန့ၣ် ထီၣ်ဝဲလၢချၢၣ်ခံန့ၣ် ထီၣ်ဆံၣ်န့ၣ်အိၣ်ဝဲကဲချၢၣ်ကြၢးကဆိးန့ၣ် ဃဲကလး တမျၢ်ဒုးတအိၣ်နီတဂၤဘၣ်နၤ. ပှၢ်ခဲန့ၣ်ဘျီဒီး ဖိၣ်ဃဲအိၣ်ဒီးအိၣ်ဒီးအိၣ် ဘၣ်လၢမုၢ်မဲာ်ထူလီၤအဆံးနၤ. ဘၣ်လၢမုၢ်မဲာ်ထူအဆံးလီၤ ပှၢ်တမျၢ်သ့ၣ်တဖၣ်န့ၣ် လဲၤတမျၢ်တၢ်ဟးက့ၤလံ. ဟးက့ၤသ့ၣ်တဖၣ်က့ၤဘျီဒီး ပှၢ်ဖီတ့ၢ်အီၣ်မူးနီၢ်နီၢ်လီၤ မၤလီၤန့ၣ် ခိၣ်နၢ်မ့ၤဖိထံဖိဝဲ, အခိၣ်ဒိၣ်န့ၣ်အိၣ်တဂၤလီၤတဲဝဲ. အခိၣ်ဒိၣ်တဂၤန့ၣ် ပျဲၢ်ဖိဘီၣ်ဖိမၤန့ၣ် အမ့ၤဖိထံဖိကကဘျီ ဒ်သိးကၠိလီၤန့ၢ်ဝဲအမ့ၤထံန့ၣ်ယါ ကၠိလီၤဝဲအမ့ၤထံကကနးနးလီၤဒီး လၢနဖိၣ်ဃဲအိၣ်ကွၢ်လီၤလံ တမျၢ်လဲၤလဲၤဒီး ဖိၣ်ဃဲဒုးပျံၤတၢ်တကဲလံဒီး ပျံၤတၢ်ဘျီဒီး စုတနီၤခီၣ်တနီၤလီၤ. စုတနီၤခီၣ်တနီၤခဲန့ၣ် မၤတဘၣ်နီတစူၣ်ဒီး ကစံၣ်လီၤဒီး ကစံၣ်လီၤတသ့ လဲၤလၢဂၤလဲၤတသ့လၢၤ. ပၠးဃီန့ၣ် ပျဲၢ်ဘီၣ်ဖၣ်န့ၣ် ကၠိလီၤမ့ၤဖိထံဖိလၢဘၣ်ဘၣ်လီၤန့ၣ် ဖိၣ်ဃဲန့ၣ် ပျံၤတၢ်စုတနီၤခီၣ်တနီၤလံ. အ့ၣ်လီၤလးဆံၣ်လီၤလးလံ အ့ၣ်လီၤတဲာ်လၢအဝဲ လၢမ့ၤကျါန့ၣ်တလိၣ်ဒီး အ့ၣ်လီၤတဲာ်လၢမ့ၤကျါန့ၣ်တလိၣ်လီၤ. ပှၤဝံသးစူၤနၤ ဒီပုၢ်ဒီဝဲၢ်, တၢ်တတဲဝဲကဲဒုးဘၣ်တဲယဲလီၤနၤ. အ့ၣ်လီၤတဲာ်လၢမ့ၤကျါကသူကျါဆံၣ်လီၤလးလီၤဒီး ပှၢ်လၢတမျၢ်ခိၣ်ဂၤန့ၣ် ကဟးက့ၤအီၣ်မ့ၤနၤ. ဟးက့ၤဆံၣ်နီၤလၢဘၣ်ဘၣ်လီၤဒီး ဆံၣ်နီၤလၢဘၣ်ဘၣ်လီၤ လၢကအီၣ်လီၤမ့ၤဒီး ထံၣ်လၢပှၤအ့ၣ်တလိၣ်ဒီး ထံၣ်ပှၤအ့ၣ်တလိၣ်လီၤဒီး ဝါ တမျၢ်ခိၣ်ဒိၣ်န့ၣ် ဂဲၤထၢၣ်ဆွးကလီၤနၤ. ဟ့ ပျဲၢ်ဖိဘီၣ်ဖိသ့ၣ် မ့ၢ် နသုခိၣ်သုနၢ်ကအီၣ်တၢ်ဒီး နသုတၢ်ပာ်လံာ်ပာ်ကဲဒိၣ် နသုတၢ်သ့ၣ်ညါဒိၣ်, သုမၤဒ်အံၤဒ်ဆံၣ် နသုအံၤ, ပှၢ်တပျၢ်ဝဲန့ၣ် တမျၢ်ခိၣ်န့ၣ် ပှံၤလီၤဒီးလၢဘၣ်ဘၣ်လီၤနၤ, စၢၤဃာ်လီၤဝဲအပျဲၢ်န့ၣ်ခဲလၢာ်ပၠးန့ၣ် စၢၤဘံပာ်ဝဲဒီးချၢၣ်ထူၣ်လီၤဒီး စၢၤဃာ်အပျဲၢ်န့ၣ် ဆါမ့ၢ်အိၣ်န့ၣ် စၢၤဝဲကိးဂၤ အိၣ်တီၢ်ဝဲကစၢ်တဂၤန့ၣ်, အဝဲကသိၣ်ကသီဝဲယၤသ့န့ၣ်, ဝဲနသုခိၣ်နၢ်ဒီး အီၣ်မ့ၤအီထံ နသုခိၣ်ဒီတဂၤ ယကဲနသုသရၣ်ဒီဂၤ မ့ၢ်နသုပာ်လံာ်ပာ်ကဲယၤ နသုအံၤပှၢ်, ဖဲညါန့ၣ် တမျၢ်ခိၣ်ဂၤန့ၣ် တဲဝဲဒၣ်န့ၣ်ဒီး ဖိၣ်ဃဲဒီးပျံၤတၢ်တကဲတကီၢ်လီၤ စုတနီၤခီၣ်တနီၤဘျီ ဖီၣ်ဃာ်တၢ်တကျၢၤ စုတပျၢ်လံလီၤတဲာ်ဒီးလံဘၣ်တမျၢ်ခိၣ်ဂၤန့ၣ် တၢ်မူဒီးခဲန့ၣ်, တၢ်မူခဲဘျီဒီး ဖိၣ်ဃဲဂဲၤထၢၣ်မၤဒၢထးပၠးထံၣ်ကထံၣ်အီၤလံ မၤသးကလီၤ ဘျီဒီးပှၢ် တစ့ၢ်ဖိလီၤဒီး ပှၤဒူဖိတဝီဖိလၢန့ၣ် ဟဲလံနၤ ပှၤကစီၤပၤဒီးပျဲၢ်သ့ၣ်ဟဲလီၤဒီး ဟဲကွၢ်ဝဲဃ့ၢ်, မ့ၢ်ဖိၣ်ဃဲဒီး ဟဲကွၢ်လံဒီးတမျၢ်ဒီဒူၣ်ဒီးဖီမူန့ၢ်ဝဲဒၣ်စၢၤဂၤလီၤကၠီ, အန့ၢ်အီၤဒုး လၢနၢၤဖိၣ်ဃဲ ဖီၣ်ချုးဝဲအသရၣ်တဂၤဒီး လၢအပျဲၢ်ဒုး တၢ်စၢၤဃာ်ဘၣ်သးလၢာ်လံဒီးလၢန့ၣ်, ဘျီန့ၣ် မၤဒၢၣ်ဝဲဝံၤဘျီ တၢ်ညီကက့ၤဒီး, ဘျီဒုးဝ့ၢ်ဖိ ဘျီကစီၤပၤန့ၣ်တဲ ပှၤဖိၣ်ဃဲနၤအံၤနဖးဖျဲးတဂၤညါန့ၣ် တဝဲ, ကစီၤပၤဒီဒူၣ်မး ဟဲကစီၤပၤလဲၣ်, တမျၢ်ဒီဒူၣ်မးနဖီၣ်ကမူန့ၢ်လီၤဒုး, တဘျီကဲဘျီကိးလီၤတမျၢ်ဒုးဘျီက့ၤကိးန့ၣ်, က့ၤကိးလီၤဒီး ဘျီခဲန့ၣ်ဘျီဒီး ကစီၤပၤန့ၣ် ဖ့ၣ်ဒုးထီၣ်က့ၤဝဲဖိၣ်ဃဲန့ၣ်, အဝဲကစီၤပၤန့ၣ်ခဲန့ၣ်လီၤ. ဖိၣ်ဃဲန့ၣ်ထီၣ်ဘၣ်ဝဲကစီၤပၤဒီမိၢ်ဝၤခံဂၤန့ၣ်လီၤ. ကဲ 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 တၢ်တဲတဖျၢၣ်ဒုး ပကမၤကတၢၢ်ဆိဖဲန့ၣ်လီၤ ဒီပုၢ်ဒီဝဲၢ်သ့ၣ်နီၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒုတၢ်ဝဲ ပူၤဒီးတၢ်အိၣ်ဆူၣ်အိၣ်ချ့ခဲလၢာ်ခဲဆ့ကိးဒံကိးဂၤဒဲးန့ၣ်လီၤ. တၢ်ဘျုးလီၤ.